ဖဲမဲာ်ထံဘၣ်ယွၤလီၤ, ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤတီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ ပလဲၤတသ့. သိၣ်လိနဲၣ်လိယၤ တၢ်ဘၣ်နသး, ဟီၣ်ခိၣ်အံၤပှဲၤဒီး တၢ်ကိၢ်တၢ်ဂီၤ, ထဲယကစၢ် ယတၢ်မုၢ်လၢ် အိၣ်ဝဲလၢနစုပူၤ, ဖဲဘၣ်ကွၢ်ဆၢၣ်မဲာ်ယဲဒီးတၢ်ကီ, တၢ်ခဲကတီၢ် ဆူဟံးဃာ်ယၤ, နဆူၣ်ထီၣ်က့ၤယတၢ်နာ် ဂံၢ်ဘါ ဖဲမဲာ်ထံဘၣ်ယွၤလီၤ, ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤတီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ ပလဲၤတသ့. ဖဲမဲာ်ထံဘၣ်ယွၤလီၤ, ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤတီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ ပလဲၤတသ့. ဖဲမဲာ်ထံဘၣ်ယွၤလီၤ, ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤတီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ ပလဲၤတသ့. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသးဒီးတၢ်မ့ၢ်တၢ်တီလီၤ. ဃ့ယွၤတၢ်ဆိၣ်ဂ့ၤ, အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ကစၢ်ဘျုးဖှိၣ်ဒိၣ်နီၢ်မးလီၤ. ဒီးတနံၤညါတီၢ်ပူၤ ကစၢ်ပၢဆှၢပှၤတဂၤလၢပလီၢ်ပကျဲ ပသနၢၣ်ဒၣ်ဝဲ ပလဲၤခီဖျိဘၣ်တဂၤ ဂ့ၤပဘၣ်အဃိတၢ်ဘျုးဒိၣ်မးလီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ဒ်အမ့ၢ်နွံဖးဖီတၢ်ဘူၣ်တၢ်ဘါအသိး ပကွဲမုာ်ဘၣ်ကဒီးကစၢ်သးဘိလၢကဟဲလီၤဒီးပှၤလၢပတၢ်ဘူၣ်တၢ်ဘါတတီၢ်ညါအံၤ ကစၢ်ကလုၢ်ကထါလၢကသီၣ်ထီၣ်တၢ်ထုကဖၣ် တၢ်သူၣ်ဘူၣ်သးဆၢတခါဂ့ၤတခါဂ့ၤ ကမ့ၢ်တၢ်လုၢ်မူစီဆှံလၢအထီၣ်ဘၣ်ဆူကစၢ်သ့အီၤဆိၣ်ဂ့ၤဘၣ်တက့ၢ်. ဟဲလီၤဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ အခၢၣ်ထံအခၢၣ်သး ကတၢၢ်ကလဲၤသးဂ့ၤဘၣ် သ့အီၤမၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢဟဲဒီးသူၣ်ဘူၣ်သးစူၤကစၢ်အခီၣ်ထံးဘၣ်ညါန့ၣ်တက့ၢ်. လၢခရံာ်မံၤပဃ့နၤလီၤပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ပဂုာ်ဆၢထၢၣ်ဒီးသးဝံၣ်သကိး, သးဝံၣ်စံးထီၣ်ပတြၢၤသကိး တၢ်သးဝံၣ်လၢထါသးဝံၣ်အသီ 347, ထါသးဝံၣ်အသီ 347. ဖးဒိကနၣ်လံာ်စီဆှံခံတီၤ, ဒ်ဖံသရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိး, ဖျါဖဲ 2 မိၤၡ့ အဆၢဒိၣ် 13, 2 မိၤၡ့ အဆၢဒိၣ် 13 အဆၢဖိ 30, စီၤကၤလံးတဂၤန့ၣ် ဒုးအိၣ်ဖှိၣ် ဒုးအိၣ်ဘှီၣ်ပှၤဂီၢ်မုၢ်လၢစီၤမိၤၡ့အမဲာ်ညါ, ဒီးစံးဝဲဒၣ်, မ်ပလဲၤထီၣ်တဘျီဃီဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. ဖးကဒီးသီတဘျီ. ဒီးစီၤကၤလံးတဂၤန့ၣ် ဒုးအိၣ်ဘှီၣ်ပှၤဂီၢ်မုၢ်လၢစီၤမိၤၡ့အမဲာ်ညါ, ဒီးစံးဝဲဒၣ်, မ်ပလဲၤထီၣ်တဘျီဃီဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. ခံတီၤတတီၤ, ဖျါဖဲ ယိၤၡူအဆၢဒိၣ် 3 အဆၢဖိ 16, ယိၤၡူအဆၢဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲကိာ်ကိာ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပက့ၤလီၤက့ၤတၢ်ဆၢကတီၢ်လၢဖံသရၣ်မုၣ်ဟဲလံနၢ်ဆူပူၤလၢပှဲၤပှဲၤန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤလၢဟ့ၣ်အဆၢကတီၢ်, ဒ်သိးယကဘၣ်ဟံးန့ၢ်တၢ်ဆၢကတီၢ်လၢမုၢ်ဟါနၣ်ရံၣ်ဝဲန့ၣ်လီၤ. ဒီးစံးဘျုးဘၣ်တၢ်အိၣ်ဖှိၣ်ခိၣ်နၢ် လၢ Zoom မ့ၢ်ဂ့ၤ လၢ YouTube မ့ၢ်ဂ့ၤ ကိးဒံကိးနီၢ်ဒဲး, ဆၢဂ့ၤဆၢဝါဘၣ်သု, မ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်န့ၣ်လီၤ. ယအဲၣ်ဒိးဖးထီၣ်လံာ်စီဆှံတတီၤဖဲ လံာ်ယိၤၡူအဆၢဖးဒိၣ် 3 အဆၢဖိ 5, လံာ်ယိၤၡူအဆၢဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ် လၢသုကျါခဲကိာ်ကိာ်န့ၣ်လီၤ. လၢခံတတီၤန့ၣ်မ့ၢ်ဝဲဖဲ အဆၢဖိ 16, အဆၢဖိ 16, ထံလၢအဟဲလီၤန့ၣ် ဆၢထၢၣ်ဝဲလၢတၢ်တပူၤဃီဝဲ ယံာ်ယံာ်ကလဲာ်, ဖဲဝ့ၢ်အၤဒၤလၢအအိၣ်ဘူးဒီးစရဖၤ, ဒီးထံလၢအလဲၤလီၤဆူတၢ်ပျီပူၤအပူၤအပီၣ်လဲၣ်, ပီၣ်လဲၣ်အံသၣ်န့ၣ် လၢာ်ကွံာ်ဝဲ, ဒီးဒိးတဲာ်ကွံာ်အသး, ဒီးပှၤဂီၢ်မုၢ်ခီဂာ်တၢ်သရီဒီးယရံၣ်ဃိလီၤ. စံးဘျုးဘၣ်ကစၢ်ယွၤဒိၣ်အါမးလီၤ. ခံခါဆၢကတီၢ်မုၢ်မဆါတနံၤ ပထံၣ်ဘၣ်တၢ်လဲၤထီၣ်လဲၤထီ, ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ပိၢ်ဖးထီၣ်တကးဒံးဘၣ်, တၢ်လၢအဒိးဘၢပှၤသ့ၣ်တဖၣ်န့ၣ် အိၣ်အါမးလၢပခိၣ်ဃၢၤဝးဝးန့ၣ်လီၤ. လၢညါပဆံးခါန့ၣ် ပမ့ၢ်ဒိး လိုင်းကား သ့ၣ်တဖၣ်န့ၣ် အါတက့ၢ်ပထံၣ် ကါဖးဒိၣ် ဘဲပူၤ ပကိးဘဲပူၤကါလၢ BM bus န့ၣ်, ဒီးခဲအံၤ တဆီဘၣ်တဆီ ပထံၣ်ဘၣ် တၢ်ဆီတလဲလိာ်သး တၢ်လဲၤထီၣ်လဲၤထီလၢ aircon bus သ့ၣ်တဖၣ် တကးဒံးဘၣ် ပမ့ၢ်ကွၢ် လ့ၣ်မ့ၣ်အူသ့ၣ်တဖၣ် လၢညါဘၣ်မၤဝဲလၢ သွဲၣ်လၣ် ဒီးလၢခံ တၢ်န့ၣ် ကယီကယီဒီးဟဲအါလီၤလၢခဲအံၤ လၢလျှပ်စစ် ဒီးချ့သဒံးတဘျီတခီၣ်ဒီး ပဆိကမိၣ်ထီၣ် ပအဲၣ်ဒိးဒိး လ့ၣ်မ့ၣ်အူလၢပဆံးဆံးခါဒ်စၢ်မ့ၢ်မး ဘီယူၤသ့ၣ်တဖၣ်လၢပထံၣ်ဘၣ်လီၤ လၢညါပှၤစှၤခဲအံၤပှၤအိၣ်လၢအကယၤအကယၤသ့ၣ်တဖၣ် ပမ့ၢ်ကွၢ်လၢ ဘၣ်ဃးဒီး ပခဲအံၤဖိသၣ်သ့ၣ်တဖၣ်အစဲပူၤန့ၣ် လၢညါန့ၣ် တၢ်သူၣ်ဝံၣ်သးဆၢပနၢ်ဟူဘၣ်လၢ gramophone ပှၤမၤလၢ ဓာတ်ပြားစက် ပဘၣ်မၤလၢထးဖိတဘိ ဒ်န့ၣ် ပကနၣ် Pat Boone ဒီး Cliff Richard ဒီးသးဝံၣ်တၢ်မုာ်အါကံ ကနၣ်လၢပျီၢ် လၢခံဟဲအါလီၤလီၤလၢ ဆီတလဲလီၤအသးလၢကဲလီၤ radio ပကနၣ်မုာ်ဒိၣ်မး ဖဲန့ၣ်အခါန့ၣ် cassette စ့ၢ်လၢပတသ့ထံၣ်ဘူး ပှၤဟံၣ်တဖျၢၣ် cassette မ့ၢ်အိၣ်န့ၣ် ပလဲၤတဘျီ ဟါခီစ့ၢ် ပလဲၤကနၣ်တၢ်သူၣ်ဝံၣ်သးဆၢ ဇာတ်လမ်း ပမၤသ့ၣ်တဖၣ် ပခၣ်စါဘၣ် ပဃီၤဖဲန့ၣ် ပန့ၢ်ဖဲန့ၣ်ပျီၢ်ဒိၣ်မး အခဲအံၤအါလီၤလၢ TV ဒီးဖိဒံဖိသၣ်သ့ၣ်တဖၣ်ကွၢ်လၢ လိုင်းစုံ ဘောလုံးပွဲ မနုၤ တၢ် ဇာတ်လမ်း အမျိုးမျိုး ဟဲဆီတလဲလီၤအသးချ့ဒိၣ်မး မ့ၢ်ကွၢ်လၢအခဲအံၤ ပှၤ phone သ့ၣ်တဖၣ်လၢ လၢညါန့ၣ် တၢ်လၢ phone န့ၣ် အိၣ်ဒၣ်လၢပှၤထူၣ်ဒိၣ်ကီၢ်ဒိၣ် ပှၤတိၢ်အိၣ်ဆံးအိၣ်တဖျၢၣ်န့ၣ် ဆံးအကလီၢ် အကလီၢ်လၢအဆံးသ့ၣ်တဖၣ် တဘျီယသ့ၣ်နီၣ်ထီၣ် ယသရၣ်မုၣ်လၢ TTC တီအူ TTC ဟဲဟးလၢဝ့ၢ်တကူၣ် ယအဲၣ်ဒိးလဲၤဆဲးန့ၢ်အီၤ phone ဘၣ်လဲၤဆူ စာကြည့်တိုက် အဖဲန့ၣ်အခါ phone ပှၤပှ့ၤ phone န့ၣ် ပှၤတိၢ်အိၣ်မး ပှၤပှ့ၤန့ၣ် ပလဲၤကနၣ် ပအဲၣ်ဒိးဆဲး phone ယဝံၤလီၤ တနုာ်လီၤတိၢ်ကကတၢၣ်ပျးဖိပတနုာ် ယကနၣ်လီၤ ယကနၣ်တၢ်သီၣ်ဒီး တံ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  တၢ်တခါအံၤမနုၤလဲၣ် ကိးဘျီဒဲးန့ၣ် ကလုၢ်သီၣ် မ့ၢ်ကတိၤတၢ်သရၣ်မုၣ်က့ၤခီ ကမ့ၢ်ဒ်လဲၣ် အနၤအလီၢ်န့ၣ် ယလဲၤပာ်လၢအကိာ်ပူၤ အကိာ်ပူၤလီၢ်န့ၣ် ယလဲၤပာ်လၢအနၤ so အကလုၢ်အီၤန့ၣ်သသီၣ်ဧါ ယမ့ၢ်ယကတိၤတၢ်ဖဲန့ၣ် မ့ၢ်တနၢ်ဟူန့ၣ် ဒ်န့ၣ်စၢ်မ့ၢ်မး တၢ်ခဲလၢာ်န့ၣ် ဆီတလဲအသးချ့ဒိၣ်မး. လၢတၢ်န့ၣ်အဃိန့ၣ် တဘျီတခီၣ်လံာ်စီဆှံအတၢ်စံးပာ်သ့ၣ်တဖၣ်န့ၣ် အမါကၣ်ဆဲတဖၣ်န့ၣ် ကကဲထီၣ်တုၤအိၣ်လၢပကျါအသက်မဝင်, ကဲဒၣ်တၢ်လဲၤခီဖျိသ့ၣ်တဖၣ်လၢပဘၣ်မၤထွဲသ့ၣ်တဖၣ်န့ၣ် စှၤဒိၣ်မး လၢပတၢ်စူၢ်တၢ်နာ်ယွၤစှၤအဃိန့ၣ်လီၤ. အဃိပတၢ်ဂ့ၢ်စံးဝဲလၢဆူကီၢ်တၢ်စံးပာ်, တနံၤညါအံၤ ယဃုထၢထီၣ်တၢ်ဂ့ၢ်မိၢ်ပှၢ်န့ၣ် ဆူကီၢ်တၢ်စံးပာ်, မ့ၢ်တဲန့ၣ် to the promised land. တၢ်ဘၣ်ထွဲသ့ၣ်တဖၣ်န့ၣ် ပမ့ၢ်ကွၢ်အခိၣ်တီဖိန့ၣ် ဟါ အဝဲန့ၣ်ကအိၣ်ဒၣ်အံၣ်စရ့လးအဂီၢ်လီၤ. တဘၣ်ဃးလၢပှၤဘၣ်, ပတသ့ၣ်ညါစ့ၢ်ကီးဘၣ်, ပတတုၤဘူးစ့ၢ်ကီးဘၣ်, ပတထံၣ်ဘူးစ့ၢ်ကီးဘၣ်, ပဆိကမိၣ်ဒၣ်ဒ်န့ၣ်လီၤ. လၢပဝဲပှၤနာ်တၢ်တဖၣ်အဂီၢ်န့ၣ် ကီၢ်တၢ်စံးပာ်န့ၣ် အိၣ်ဖဲလဲၣ်, အိၣ်ဒ်လဲၣ်, အိၣ်သးဒ်လဲၣ်, ပကလဲၤတုၤကသ့မကီဧါ, ပကတုၤ, ပကလဲၤတုၤဒ်လဲၣ်, ကဲထီၣ်တၢ်ဆိကမိၣ်သ့ၣ်တဖၣ်လီၤ. တၢ်နုၢ်ထံဒီးကနဲစီယွၤလီၤ. ပကသ့ဧါ. လၢလံာ်စီဆှံညါအံၤန့ၣ် တၢ်နုၢ်ထံဒီးကနဲစီယွၤလီၤ. ပဝဲပတၢ်ဆိကမိၣ်ညါ ဘၣ်ကသ့ကီးဧါ. တဘၣ်ဆိကမိၣ်ထဲလၢ ပသံဝံၤမး ပကတုၤလၢကီၢ်တၢ်စံးပာ်ဆူမူခိၣ်ဘီမုၢ်တဂ့ၤ. ပတုၤခဲအံၤသ့ဝဲလီၤ. သ့ဝဲဒ်လဲၣ်, သ့ဝဲလၢပလဲၤသကိး မၤသကိးတၢ်, ဒီးတဘျီဃီန့ၣ် တၢ်နုၢ်ထံဒီးကနဲစီကယွၤဒၣ်သပှၢ်ကတၢၢ်လီၤ. အဃိအလီၢ်အိၣ်လၢပကဘၣ်မၤလီၤတံၢ်ပတၢ်ဆိကမိၣ်ဆိကမး ဒီးပတၢ်သူၣ်ဆူၣ်သးဆူၣ် ဆူယွၤအအိၣ်န့ၣ်လီၤ. ဒ်သိးပတုၤသကိးလၢကီၢ်တၢ်စံးပာ်ခဲအံၤန့ၣ် တၢ်လၢပကဘၣ်မၤသ့ၣ်တဖၣ်န့ၣ် နီၤဖးလီၤသၢဘီန့ၣ်လီၤ. တၢတဘီန့ၣ် တၢ်မၤစီဆှံလီၤက့ၤသး, ဘၣ်မၤစီဆှံလီၤက့ၤပသး. ခံဘီတဘီန့ၣ် အိၣ်ဃူအိၣ်ဖိး, အိၣ်ဃူအိၣ်ဖိး. တၢ်နီၤဖးသၢဘီတဘီန့ၣ်မ့ၢ် ဒိးန့ၢ်ယွၤအတၢ်မၤလိာ်ဒီးမူဒီးမၤထွဲ. ဒိးန့ၢ်ယွၤအတၢ်မၤလိာ်ဒီးမူဒီးမၤထွဲ. ဖဲမ့ၢ်ကဖးထီၣ်လံာ်စီဆှံ, ဖိမုၣ်ဖးထီၣ်လံာ်စီဆှံ ယိၤၡူအဆၢဒိၣ် 3 အဆၢဖိ 5 န့ၣ်, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲအံၤကကီၢ်န့ၣ်လီၤ. ဒ်လံာ်စီဆှံပာ်ဖျါအသိးပထံၣ်ဘၣ်လီၤ. ယွၤဘၣ်အသးလၢပကမၤစီဆှံလီၤက့ၤပသးန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် တချုးလၢကစၢ်ယွၤမၤတၢ်လီၤလးန့ၣ် အဝဲသ့ၣ်အဂီၢ်န့ၣ် ကဘၣ်မၤစီဆှံလီၤအသးန့ၣ် ကစၢ်ယွၤတဲဘၣ်စီၤယိၤၡူ, တဲဘၣ်ပှၤဂီၢ်မုၢ်သ့ၣ်တဖၣ် ဒ်သိးကမၤစီဆှံလီၤအသး ဒ်စီၤယိၤၡူတဲဝဲအသိး ပှၤဂီၢ်မုၢ်သ့ၣ်တဖၣ်ဒိကနၣ် ဒီးမၤဒ်ကစၢ်တၢ်ဘၣ်ယွၤအသးအဃိန့ၣ် တၢ်ခဲလၢာ်လဲလီၤအသး, တၢ်လၢပဆိကမိၣ်လၢတၢ်တကဲလီၤသ့ၣ်တဖၣ်န့ၣ် ကဲထီၣ်အသး, တၢ်လၢတမ့ၢ်န့ဆၢၣ်သ့ၣ်တဖၣ်န့ၣ် ကဲထီၣ်အသး. ဖဲမ့ၢ်ကဖးထီၣ်ယိၤၡူအဆၢဒိၣ် 3 အဆၢဖိ 16 န့ၣ် ပထံၣ်ဘၣ်လီၤ. ထံသ့ၣ်တဖၣ်အိၣ်ကတီၤ, ဒီးလၢခံ ပှၤဂီၢ်မုၢ်သ့ၣ်တဖၣ်, ဒီးပှၤလုၢ်တၢ်အခိၣ်သ့ၣ်တဖၣ်, ဒီးတလါစီဆှံစ့ၢ်ကီး ခီဂာ်ဘၣ်ယၤဒံး ဂ့ၤဂ့ၤဘၣ်ဘၣ်န့ၣ်လီၤ. လၢတၢ်တမ့ၢ်န့ဆၢၣ်ကဲထီၣ်အသးတသ့တဖၣ်န့ၣ် လၢပှၤကညီအမဲာ်တဖၣ်, လၢတၢ်ဆိကမိၣ်လၢနတူၢ်လိာ်တန့ၢ်တဖၣ်န့ၣ် ဘၣ်တၢ်မၤခီဖျိလၢယွၤအတၢ်သးကညီၤအဃိန့ၣ်လီၤ. တမ့ၢ်အံၣ်စရ့လးဖိသ့ၣ်တဖၣ်လီၤအဲၣ်လီၤကွံဂ့ၤဝါအဃိဘၣ်, မ့တမ့ၢ်မ့ၢ်ဒၣ်လၢကစၢ်ယွၤတၢ်အဲၣ်အဃိ, ကစၢ်ယွၤဒုးခီဂာ်အဝဲသ့ၣ်တဖၣ် ဒ်သိးကခိးတုၤလၢဆူကီၢ်တၢ်စံးပာ်န့ၣ်လီၤ. လိၣ်ဒၣ်ထဲတမံၤလီၤ ပဘၣ်ဒိကနၣ်ကစၢ်ယွၤအကလုၢ်ကထါ, ဒီးမၤစီဆှံလီၤက့ၤပသးလီၤ. ပဝဲလၢမုၢ်မဆါတနံၤအံၤ မ့ၢ်ပသ့ၣ်ညါကစီဒီလၢ ကစၢ်ယွၤမၤစီဆှံပှၤ ဒီးပကဘၣ်မၤစီဆှံလီၤပသးကစီဒီဧါ. တၢ်ဒဲးဘးတၢ်ကမၣ်သ့ၣ်တဖၣ်, တၢ်အ့ၣ်လိာ်ဆိးက့လိာ်, တၢ်ကွၢ်ဒိၣ်ဆံးအါ, တၢ်တဒ်သိးလိာ်အသး, တၢ်လၢတဘၣ်ယွၤအသးသ့ၣ်တဖၣ်အိၣ်အါမးလီၤ. တၢ်လၢပကဘၣ်မၤတၢ်ဃိ တၢ်ဝဲအံၤသရၢတန့ၣ် ခဲလၢာ်ပကဘၣ်မၤစီဆှံက့ၤပသးန့ၣ်လီၤ. သူၣ်နံၤသူၣ်သီတဂ့ၤ, မၤစီဆှံက့ၤပသး, ယွၤကမၤတၢ်လီၤလးလၢပဂီၢ်အခဲကနံၣ်န့ၣ်လီၤ. လဲၤဆူတၢ်နီၤဖးခံဘီတဘီ, ဘၣ်အိၣ်ဃူဖိးလိာ်ပသးလီၤ. တၢ်မၤနၢၤအစုကဝဲၤမ့ၢ်တၢ်ဃူတၢ်ဖိးန့ၣ်လီၤ. ပမံၤပှၢ်စံးဝဲဒၣ်, ဒီပုၢ်ဝဲၢ်အသးမ့ၢ်ဃူဘၢလၢၢ်နွဲၣ် မံဒ်လၢၢ်နွဲၣ်အသိး, ပမူမးပဖိးလီၤ. သ့ၣ်တဘိ ဝၣ်တဘိတတဲာ်ထံ ပှၤကညီတဝံၤတမံၤ, လၢပစံးကါပဖးဘၣ် ပလံာ်အကျါန့ၣ် အဖုသးပှၢ်အိၣ်တဂၤ, အဖိအိၣ်ပိာ်ခွါဖိနွံဂၤ, အဝဲနွံဂၤန့ၣ် ဒ်ပိာ်ခွါဖိသ့ၣ်တဖၣ်အသိး, တနံၤတနံၤ ထိလီၤစဲးလီၤအသး အ့ၣ်လိာ်ဆိးက့လိာ်အသး, တဂၤဒီးတဂၤ မၤနၢၤလီၤအသး, တနံၤဒီး အဖုန့ၣ်ကိးဝဲဒ်လဲၣ်, ဖိခွါသ့ၣ်ဧၢ ဟဲစိာ်နံၤ, သ့ၣ်တဂၤဘိတဘိတဘိတဘိ, နွံဂၤဟဲစိာ်ဝဲနွံဂၤ, နွံဘိ, ဒီးအဖုဆၢကဒိၣ်လီၤ. ဒီးမုၢ်မၢဝဲ အကဲအဒိၣ်ကတၢၢ်တဂၤ ဟဲ ဟဲဒီးဝံၤကၤ, ဝံၤကၤတန့ၢ်ဘၣ်, ခံဂၤတဂၤ သၢဂၤတဂၤ တုၤအဆံးကတၢၢ် လၢခံအဖုဃ့ၢ်လီၤဝဲပျံၤ ဟ့ၣ်တဂၤတဘိတဂၤတဘိတဘိ, ကဲသးဝံၤကၤ သုဝံၤကၤန့ၣ်, ဝံၤကၤ, တဂၤဝံၤကၤန့ၣ် ကိးဒံကိးနၤဒီးဝံၤကၤန့ၣ်, တၢ်အဃိ အဖုတဲဒ်လဲၣ်, ပမ့ၢ်အိၣ်ဃူအိၣ်ဖိးန့ၣ် မတၤမးမၤနၢၤပှၤတသ့ဘၣ်. တၢ်အဃိပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ပမၤနၢၤတၢ်သ့န့ၣ်လီၤ. ဒ်န့ၣ်အသိး ဖဲယိၤၡူ 6 ဆၢဖိ 1 တဲဝဲဒ်လဲၣ်. ဒီးယရံၤဃိန့ၣ် ဘၣ်တၢ်မၤတံာ်ဃာ်အီၤသတံကလးလၢပှၤအံၣ်စရ့လးဖိအဃိလီၤ. ဖဲန့ၣ်ပထံၣ်ဘၣ်လီၤ ဝ့ၢ်ယရံၤလၢခိ ကလီၤပှီၢ်အဂီၢ်န့ၣ် စီၤယိၤၡူ အဝဲအသူၣ်ကိၢ်သးဂီၤ, ဘၣ်ဆၣ်သနာ်က့ ကစၢ်ယွၤတဲအီၤ, ဒ်ယအိၣ်လၢစီၤမိၤၡ့ဒ်သိးသိးအသိး နၤစ့ၢ်ကီး ယကအိၣ်လၢနၤ, တၢ်လၢ တဘၣ်ပျံၤတၢ်နီတမံၤတ့ၢ်, အိၣ်ဒီးတံၤတဃီၣ်, တဲဝဲနကဘၣ်ပာ်ဆူၣ်နသး, ဒ်စီၤမိၤၡ့အပှၤကလုာ်သ့ၣ်တဖၣ် နၢ်ပၢၢ်အီၤ, ဒီးအဲၣ်ဘၣ်အီၤ, ဒိကနၣ်အီၤအကလုၢ်, ဒီးပျံၤအီၤအသိး, စီၤယိၤၡူစ့ၢ်ကီး ပှၤဂီၢ်မုၢ်သ့ၣ်တဖၣ်အဲၣ်ဘၣ်အီၤ, နၢ်ပၢၢ်အီၤ, ဒီးပျံၤဘၣ်စ့ၢ်ကီးန့ၣ်လီၤ. လၢခံကတၢၢ်ပထံၣ်ဘၣ်ဒ်လဲၣ်, ပှၤအံၣ်စရ့လးဖိသ့ၣ်တဖၣ် ဒိးစံးပြံသွါခဲလၢာ် ဒ်ကစၢ်ယွၤမၤလိာ်အသိး, အဝဲသ့ၣ်ဒိကနၣ်ဝဲကစၢ်ကလုၢ်ကထါ, ဒီးပာ်တရံးဝဲဝ့ၢ် နွံဝီလၢခံကတၢၢ်န့ၣ် ဝ့ၢ်အခိၣ်ဒူဘၣ်လီၤပှီၢ်ဝဲလီၤ. တၢ်ဃူတၢ်ဖိးအတၢ်မၤအံၤ ဝ့ၢ်ခိၣ်ဒူဃီၣ်တန့ၢ်ဘၣ်, ဘၣ်လီၤပှီၢ်ဝဲလီၤ. ကစၢ်ယွၤဒုးန့ၢ်တၢ်န့ၣ်မ့ၢ်လီၤ. ဒ်န့ၣ်အသိးပှၤအံၣ်စရ့လးဖိစ့ၢ်ကီး ဘၣ်ထိၣ်ဃူထိၣ်ဖိးလိာ်အသး, ဒ်ကစၢ်ယွၤတဲအသိး, အဝဲသ့ၣ်ဘၣ်မၤဝဲ, ဒီးဘၣ်တရံးဝဲဝ့ၢ်, ဒ်စီၤယိၤၡူတဲဘၣ်အသိးန့ၣ် အဝဲသ့ၣ်ဒိကနၣ်ဒီးမၤသကိးတၢ်လၢဃူဃူဖိးဖိး, အိၣ်ဒီးတၢ်ဃူတၢ်ဖိးအဃိန့ၣ် လၢခံကတၢၢ်အဝဲသ့ၣ် မၤနၢၤတၢ်ဒီးမၤနၢၤဝဲ ဝ့ၢ်ယရံၤဃိအခိၣ်ဒူဘၣ်လီၤပှီၢ်ဝဲန့ၣ်လီၤ. ပမၤနၢၤတၢ်သ့ဖဲပအိၣ်ဒီးတၢ်ဃူတၢ်ဖိး တၢ်မ့ၢ်တအီၣ်တၢ်အီခါန့ၣ်လီၤ. ကီၢ်တၢ်စံးပာ် ယံာ်ထဲလဲၣ် ကီထဲလဲၣ်ဘၣ်ဆၣ်, ပသူၣ်ထီၣ်အီၤသ့ ပတုာ်အီၤသ့ဖဲ ပအိၣ်ဃူ ပဃူပဖိးအခါန့ၣ်လီၤ. မ့ၢ်တၢ်တၢ်ဖးဒိၣ်လၢနၤဒီးယၤအဂီၢ်န့ၣ်စ့ၢ်ကီးလီၤ. တၢ်နီၤဖးသၢဘီတဘီန့ၣ် တိၢ်န့ၢ်ယွၤအတၢ်မၤလိာ်ဒီးမူထွဲ. ပှၤစံးတဲလီၤတၢ်အဆၢ 2 အဆၢဖိ 13 စံးဝဲဒ်လဲၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. ပကဘၣ်ပျံၤယွၤဒီးတိၢ်န့ၢ်အတၢ်မၤလိာ် တကးဘၣ် ပကဘၣ်မူထွဲမၤထွဲဒ်ကစၢ်ယွၤတၢ်ဘၣ်အသးန့ၣ်လီၤ. တဘျီတခီၣ်ပလီၢ်ဂာ်ဒ်ပှၤအံၣ်စရ့လးဖိသ့ၣ်တဖၣ်လီၤ. ပကတုၤလၢကီၢ်စံးပာ်အထံးအံၤလဲၣ်, တၢ်ဒ့စၢၤဝဲအံၤန့ၣ်ယံာ်နၤလဲၣ်, တၢ်ကီတၢ်ခဲဘၣ်ပှၤနၤလဲၣ်, တၢ်အီၣ်တအိၣ်ဘၣ်ထံ အိၣ်လၢပမဲာ်ညါ လၢတၢ်လီၢ်ခံစ့ၢ်ကီး ပှၤသုးမုၢ်သ့ၣ်တဖၣ်ဟဲလုၢ်ပှၤအံၤ ကဒူးကဒ့ၣ်တၢ် အဝဲသ့ၣ်တဲတၢ်အမျိုးမျိုး ဒီးလီၤသးဘၣ်ဒိဒိၣ်မးလၢကဲပှၤခိၣ်နၢ်ကၣ်နၢ် ခိၣ်နၢ်သ့ၣ်တဖၣ်အါမးလီၤ. ပနီၢ်ကစၢ်ဒၣ်ဝဲ ပလီၢ်ဂာ်ဒၣ်ဒ်အဝဲသ့ၣ်တဖၣ်လီၤ. ကစၢ်တနံၤတနံၤ ဒုးအီၣ်ဒုးအီပှၤ ပလဲၤက့ၤဘၣ်ဖံးမၤမၤဘၣ်တၢ်, တၢ်ကီတၢ်ခဲထဲလဲၣ် ပှၤတနီၤတနီၤ တအီၣ်ဘၣ်အီဘၣ် တၢ်သးဝံၣ်လီၤဒိဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤ, ဖဲမ့ၢ်ကလီၤပထံၣ်ဘၣ်ကဘီယူၤသ့ၣ်တဖၣ်ယံာ်ထီၣ် မ့ၢ်တၢ်မနုၤမနုၤ တၢ်ကဲလီၤအသးအမျိုးမျိုးလၢပထံပကီၢ်စ့ၢ်ကီး ပနၢ်ဟူဘၣ်တၢ်ကစီၣ်သ့ၣ်တဖၣ်အမျိုးမျိုးကလုၢ်လၢမၤပျံၤမၤဖုး တနီၤနီၤဘၣ်ကီဘၣ်ခဲ တနီၤနီၤဘၣ်ဃ့ၢ်မှံဟးဖျိးတအိၣ်ဂၢၢ်ဆိးကျၢၤဘၣ်ဘၣ်. ပှၤကိးဒံကိးနီၢ်ဒဲး အိၣ်ဒီးတၢ်ကိၢ်တၢ်ဂီၤကိးဒံကိးနီၢ်ဒဲး, အဖဲန့ၣ်အခါန့ၣ် တၢ်အိၣ်ထဲတမံၤန့ၣ် ပကဘၣ်သန့ၤသးလၢကစၢ်ယွၤလီၤ. ကစၢ်ယွၤမၤပူၤဖျဲးပှၤသ့, ဒ်ယဝ့ၢ်ယရံၤဃိလီၤပှီၢ်အသိးန့ၣ် ကစၢ်ယွၤ ပမ့ၢ်နာ်အီၤ ပမ့ၢ်စူၢ်က့ၤနာ်က့ၤအီၤ ပကမ့ၢ်မၤပိာ်ထွဲဒ်အတၢ်ဘၣ်အသးန့ၣ် တၢ်ခဲလၢာ်န့ၣ် ပမၤနၢၤခီဖျိသ့လၢ ကစၢ်ယွၤအတၢ်ဆိၣ်ဂ့ၤအဃိန့ၣ်လီၤ. ပတၢ်နာ်န့ၣ် တလိၣ်လၢပသးဒ့ဒီ, ပသးကဒံကဒါ, ဒီးပသးဟးဂီၤဘၣ်. ထဲတမံၤဧိၤန့ၣ် မၤထွဲ, မူထွဲဒီးမၤထွဲကစၢ်ယွၤအကလုၢ်ကထါန့ၣ်တက့ၢ်. ကစၢ်ယွၤအဲၣ်ဒိးမၤ, တအဲၣ်ဒိးမၤတၢ်ထဲတဂၤဧိၤဘၣ်, အဲၣ်ဒိးမၤသကိးတၢ်ဒီးပှၤအဃိအိၣ်ခိးပှၤလီၤ. ကစၢ်ယွၤတုၤဆါအသးတကးဘၣ် မုၢ်လၢ်တၢ်လၢပအိၣ် ဒ်သိးပကမၤသကိးတၢ်ဒီးအီၤ ခီဖျိလၢတၢ်တူၢ်န့ၢ်အတၢ်မၤလိာ် ဒီးမူထွဲမၤထွဲဒ်အဝဲစံးပာ်ပှၤအသိးန့ၣ်လီၤ. ပမူဒ်ပသးမ့ၢ်မုာ်ထဲလဲၣ်ဘၣ်ဆၣ်သနာ်က့ ဖဲပသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ် ထဲတဘျီဖိန့ၣ် အဝဲသးခုဝဲ ဒီးအဝဲတူၢ်လိာ်က့ၤပှၤ ဒီးတၢ်လၢပလိၣ်ဘၣ်သ့ၣ်တဖၣ်စ့ၢ်ကီး အဝဲမၤပှဲၤဘၣ်ပှၤသ့လီၤ. ဖဲပအိၣ်မူပအိၣ်တပူၤဂ့ၤတပူၤဂ့ၤန့ၣ် ပမ့ၢ်မၤတၢ်တမံၤလၢ်လၢ် မ်ပကမ့ၢ်ဒ်ယွၤအတၢ်မၤလိာ်လၢအအိၣ်လၢလံာ်စီဆှံအပူၤတက့ၢ်. အန့ၣ်ဒီးယွၤအတၢ်မ့ၢ်တၢ်, ယွၤအလၤကပီၤကအိၣ်ဖျါထီၣ်ဝဲနီၢ်နီၢ်လၢပပူၤလီၤ. ဖဲ1981 နံၣ် ယဖိခွါအပၢ် အဝဲဘၣ်တၢ်ဃုထၢအီၤလၢပဒိၣ်ကဘၣ်လဲၤဆူအံၣ်စရ့လး 4 လါဒ်သိး scholarship အဂီၢ်, လၢထံကီၢ်ဖဲန့ၣ်အခါန့ၣ် အံၣ်စရ့လးန့ၣ် အဝဲန့ၣ်မံဃူသးဖျါလၢ တၢ်သူၣ်တၢ်ဖျးဒီးတၢ်ဘူၣ်တၢ်ဖိတၢ်လံၤ ဒ် စိုက်ပျိုးရေးနဲ့ မွေးမြူရေး အဝဲသ့ၣ် အိၣ်ဘၣ်လၢမဲာ်မုၢ်ခိၣ် ထံတအိၣ်ထံဆါတၢ်ဆါဘၣ်ဆၣ်သနာ်က့န့ၣ် သူၣ်တၢ်ဖျးတၢ်သ့ၣ်တဖၣ်ကဲထီၣ်ကဲထီဝဲအဃိန့ၣ် ထံကီၢ်အါဂၤ ပာ်သူၣ်ပာ်သး ဒီးပျၢ်လီၤပှၤသူၣ်ဘီၣ်သးစၢ်သ့ၣ်တဖၣ် ဒ်သိးကမၤလိတၢ်လၢအဝဲသ့ၣ်အအိၣ်န့ၣ်လီၤ. အဖဲန့ၣ်အခါပထံၣ်ဘၣ်လီၤ. ပထံၣ်ဘၣ်လၢ ဝ့ၢ်ယရူၤၡလ့ၣ်တၢ်အိၣ်အသး, ဒီးယဲယသံကွၢ်အီၤ, နလဲၤတုၤလၢန့ၣ်န့ၣ် မ့ၢ်မၤအသးဒ်လဲၣ်ဘၣ်. ဝဲတဲ ယဲယမ့ၢ်ခရံာ်ဖိအဃိန့ၣ် ယလဲၤဘၣ်လၢဝ့ၢ်ယရူၤၡလ့ၣ်န့ၣ် မ့ၢ်ယဂီၢ်န့ၣ် တၢ်ဘျုးတၢ်ဖှိၣ်ဖးဒိၣ်တမံၤဒီးတၢ်ဆိၣ်ဂ့ၤလီၤ တဲဝဲ. အဝဲသ့ၣ်ထံအကီၢ်န့ၣ် ဖဲန့ၣ်အခါယရူၤၡလ့ၣ်န့ၣ် မ့ၢ်ဒၣ်ဝ့ၢ် မြို့တော် ဝ့ၢ်ခိၣ်လီၤ. ဒီးကစၢ်ယ့ၣ်ၡူးခရံာ်ဒီး အဝဲန့ၣ်ပာ်ဝဲဒၣ်ဒ်ထံရူၢ်ကီၢ်သဲးအခိၣ်တဂၤ, မ့ၢ်ဘၣ်တဲန့ၣ် ဘာသာရေးခေါင်းဆောင် အဝဲသ့ၣ်အယွၤန့ၣ် ကိးဝဲ God န့ၣ် လၢ Hebrew ကီၢ်ကိးဝဲဒၣ်လၢ Adonai, အဝဲသ့ၣ်နာ်ဝဲလၢအကစၢ်န့ၣ်မ့ၢ်ဒၣ် Adonai လီၤ. လၢဝ့ၢ်ပူၤန့ၣ် ပထံၣ်ဘၣ်တၢ်ဘူၣ်တၢ်ဘါအလီၢ်ဒ် တၢ်န့ၣ် ဘူၣ်ဘျီၣ်သ့ၣ်တဖၣ် ပာ်တ့ၢ်ဃာ်ဝဲတခါတခါ, ပှၤမ့ၢ်အဲၣ်ဒိးလဲၤဘူၣ်တၢ်ဘါတၢ်ဖဲန့ၣ် အဂီၢ်စ့ၢ်ကီးပာ်တ့ၢ်ဃာ်ဝဲ ဒီးသူဝဲန့ၣ်တိၢ် သူဝဲ shekel, shekel စ့ၢ်ဒီး 1 dollar န့ၣ် ဖဲန့ၣ်အခါအိၣ်ဒၣ် 17 shekel မး, ဒ်အခဲအံၤပဝဲ ပလံာ်စီဆှံညါပဖးဘၣ်အသိးလီၤ, ၡက့လးဒီး အဝဲသ့ၣ်သူဝဲတိၢ်ဒ်န့ၣ် ဒီးတၢ်လီၢ်တၢ်ကျဲ ထံန့ၣ် အဝဲသ့ၣ် ထံအဝဲသ့ၣ်ဂီၢ်တသ့ပီဘၣ်ဆၣ်သနာ်က့ ဆံနံၤဝဲလၢပီၣ်လဲၣ်ကၤလံၤလါအအိၣ်, သူဝဲဒၣ် လ့ၤတူၢ်လ့ၤတီၤ သူဝဲဒၣ်အါဒၣ်တၢ်တက့ၢ်န့ၣ် တၢ်လီၤရှုလီၤပလ့ၤတအိၣ်အဂီၢ်န့ၣ် အဝဲသ့ၣ်မၤဂ့ၤက့ၤဝဲ ယ့ၣ်စိယ့ၣ်သး မၤစီဆှံ မၤစီထီၣ်က့ၤထံဒီးသူဝဲလၢတၢ်မူၤတၢ်ဘိသ့ၣ်တဖၣ်ဒ်န့ၣ်စ့ၢ်မ့ၢ် မၤဝဲအဃိန့ၣ် လၢလီၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. မ့မ့ၢ်တၢ်ဖံးတၢ်မၤန့ၣ် အါဒၣ်တၢ်တက့ၢ်န့ၣ် အဝဲသ့ၣ်သူၣ်တၢ်ဖျးတၢ် ဒီးဘူၣ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. တၢ်စူၢ်ခါမ့ၢ်ဂ့ၤ တၢ်ကိၢ်ခါမ့ၢ်ဂ့ၤ အဝဲသ့ၣ် အါဒၣ်တၢ်တက့ၢ် လၢကလံၤသီၣ်ဂီၤအဂီၢ်န့ၣ် အဝဲသ့ၣ်သူဝဲဒၣ် plastic house ဒီးမၤတ့ၢ်ဃာ်ဝဲတၢ်မူၤတၢ်ဘိဒီးပာ်ဝဲလၢ plastic အိၣ်ဆောင်ဖိတခါအဖီလာ်ဒီး အဝဲသ့ၣ်သူၣ်တၢ်ဖျးတၢ်ဒီးဟ့ၣ်ဝဲ တၢ်ကိၢ်လိာ်ထဲလဲၣ် အထံလိာ်ထဲလဲၣ် တၢ်သူတၢ်သးကသးထီၣ်ဒ်လဲၣ်စ့ၢ် ဒွးထိၣ်ဒွးဝဲဒၣ်တဘျီဃီန့ၣ်လီၤ. ဒ်တၢ်လီၢ်မံၤဟူသၣ်ဖျါဒ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်အလီၢ် ကစၢ်ခရံာ် အတၢ်အသွၣ်ခိၣ်ဝံၤဒီး ဒ်ကီၢ်လၤကိာ်သး ဒီးဒ်စီၤလိၤအမါ လၢကွၢ်တရံးက့ၤဝဲဝ့ၢ် စဒိၣ်ဒီးကမိရၤအခါ အဝဲကဲလီၤအံသၣ်အထူၣ် တၢ်အံၤသ့ၣ်တဖၣ်န့ၣ် အိၣ်ဖျိဖျိဖျါဖျါ လၢပထံၣ်ဘၣ်လၢ လံာ်စီဆှံအတၢ်တဲသ့ၣ်တဖၣ်န့ၣ် အိၣ်ဒီးလၢ အခ့ခါဆၢကတီၢ်ဖဲန့ၣ်န့ၣ် ဖျိဖျိဖျါဖျါအဃိန့ၣ် ပသ့ၣ်ညါဘၣ်လၢတၢ်မ့ၢ်တၢ်တီန့ၣ်လီၤ. လၢတၢ်လီၢ်ဆီတမံၤလၢအဝဲသ့ၣ် အိၣ်ဒီးအိမ်ရာစနစ်, အိမ်ရာစနစ်အခါ အမံၤဟူသၣ်ဖျါန့ၣ် Hebrews, Hebrews န့ၣ် အခီပညီအဝဲသ့ၣ်တဲဝဲန့ၣ် စုပေါင်းအိမ်ရာစနစ်, စုပေါင်းအိမ်ရာစနစ် ပမ့ၢ်ဘၣ်တဲဒ်ပထံပကီၢ်စ့ၢ်မ့ၢ်န့ၣ် စုပေါင်းအိမ်ရာ အခန်းတွဲသရၣ်မၤတ့ၢ်ဃာ် တနီၤနီၤဆံဖျၢၣ်သၢဖျၢၣ်တတွဲ ဆံဖျၢၣ်သၢဖျၢၣ်တတွဲဒ်န့ၣ် ဒီးအိၣ်ဒီး committee အခိၣ်အနၢ်သ့ၣ်တဖၣ် မ့ၢ်ဖံးတၢ်မၤတၢ် မၤသကိးတၢ် ဖံးတၢ်မၤတၢ် အါဒၣ်တၢ်က့ၤ တၢ်သူၣ်တၢ်ဖျးတၢ်ဘူၣ် ဒ်နွါအိၣ် ဒ်စ့ၢ်မ့ၢ် အဝဲသ့ၣ် အတၢ်ဟဲနုာ်ဟးထီၣ်သ့ၣ်တဖၣ်န့ၣ် အိၣ်လၢစရီညါပူၤလီၤ. ဒီးစရီညါပူၤန့ၣ် တနံၤန့ၣ် အဝဲသ့ၣ်ဆိးက့ၤဝဲ, ဆၢက့ၤဝဲဒီးမံန့ၢ်ဝဲ, ဒီးအတိၢ်န့ၣ်မၤအါလီၤဝဲ, မၤပှၢ်လီၤဝဲ, ရင်းနှီးမြှုပ်နှံဝဲ, ဒီးအမျးသရၣ်မံန့ၢ်န့ၣ် စူၣ်ဒံးဃာ်န့ၢ်ဝဲ, တနံၤပှဲၤလီၤဒီး ကိးဝဲ နတိၢ်န့ၣ်အိၣ်ထဲအံၤ, နဲၣ်ဒိးပှ့ၤမနုၤလဲၣ်, မ့တမ့ၢ်နဲၣ်ဒိးခံနံၤက့ၤဧါ, ဒီးတနီၤနီၤန့ၣ်ပှ့ၤဆံး, တနီၤနီၤပှ့ၤဟီၣ်ခိၣ်, တနီၤနီၤန့ၣ်ပှ့ၤသိလ့ၣ်, န့ၣ်အတၢ်မံလၢပှဲၤဒီးအဝဲသ့ၣ် ပတအိၣ်လၢသုးဖှဲးလၢၤဘၣ်, ပကထွဲလီၤလီၤ, ပကအိၣ်ဒၣ်ပတၢ်သံသး, အဝဲသ့ၣ်ပျဲဝဲလီၤ. လၢခံတခါန့ၣ် moshav, moshav န့ၣ် cooperative ဒ်သမဝါယမစနစ်, အဝဲသ့ၣ်ကဒီးအိၣ်လၢ ကိုယ်ပိုင်အိမ်နဲ့ခြံနဲ့ အဟီၣ်ခိၣ်န့ၣ် အတၢ်လီၢ်တၢ်ကျဲ, အတၢ်သူတၢ်သၣ်မံထွဲလီၤန့ၣ် အဝဲသ့ၣ်လဲၤဆူၣ်ဖိလူၤဖိဒီးလဲၤဆါဝဲ, ဆါဝဲမံန့ၢ်န့ၣ် အိၣ်လၢစရီညါဧိၤ ဒီးအဝဲသ့ၣ်အိၣ်န့ၣ် တၢ်ဆါတၢ်ပှ့ၤအလီၢ်အိၣ်တခါ အဝဲန့ၣ်တၢ်အီၣ်န့ၢ်ခဲလၢာ်လီၤ. နဲၣ်ဒိးပှ့ၤမနုၤအံသၣ်, နဲၣ်ဒိးပှ့ၤသိဧါ, နဲၣ်ဒိးပှ့ၤမနုၤလၢ်, ဘၣ်ဆၣ်သနာ်က့ အဝဲသ့ၣ်တဖီၣ်တိၢ်ဘၣ်. အဝဲသ့ၣ်အိၣ်လၢစရီညါပူၤ, စရီညါပူၤန့ၣ် လၢခံ အဝဲသ့ၣ်မံဆၢလီၤက့ၤဝဲအခါန့ၣ် နတိၢ်န့ၣ် နပှ့ၤတၢ်ဝဲဒ်န့ၣ်ဒ်န့ၣ်ဒ် လၢခံနတိၢ်အိၣ်ထံၣ်တဟဲအံၤလၢ်လၢ်, နကဆံးနံၤက့ၤဧါ, နမ့ၢ်တဆံးနံၤန့ၣ် နကစူၣ်ဧါ, နမၤန့ၢ်ဝဲဒ်န့ၣ်. အဃိန့ၣ် ပဝဲပထံကီၢ်ပဒိၣ်သ့ၣ်တဖၣ်န့ၣ် အစိတ်ဝင်စား ဒီး မၢ သူၣ်ဘီၣ်သးစၢ်သ့ၣ်တဖၣ် လဲၤဒီးမၤလိတၢ်, ဟဲက့ၤမၤဝဲလၢကီၢ်ပယီၤဘၣ်ဆၣ်သနာ်က့န့ၣ် ကဲထီၣ်ကဲထီ တအောင်မြင်မး, လၢတၢ်အိၣ်သးအဖီခိၣ် လၢပှၤလၢန့ၣ်သရၣ်န့ၣ် အဝဲသ့ၣ်အသစ္စာအိၣ် ဒ်ကဘၣ်ဟ့ၣ်က့ၤဝဲ, မ့ၢ်န့ၢ်ဝဲယဲၢ်ဘးစံးပာ်က့ၤဝဲ ယဲၢ်ဘး မ့ၢ်န့ၢ်သၢဘးသၢဘး အဖဲအံၤန့ၣ်ကလိၣ်တၢ်တမံၤမံၤအဃိန့ၣ်မး, တကဲလိာ်တအောင်မြင်ဒီးမၤဝဲတန့ၢ်ဘၣ်န့ၣ်လီၤ. လၢခံ ယသံကွၢ်တၢ်သံကွၢ်တဘီလၢ လံာ်စီဆှံညါအံၤန့ၣ် ပာ်လၢတၢ်နွံထံဒီးကနဲစီယွၤလီၤန့ၣ် မ့ၢ်ကစီဒီဧါ, မ့ၢ်နထံၣ်ဘၣ်ဧါ, တမ့ၢ်န့ၣ် ဘၣ်မနုၤလဲၣ်. အဝဲသ့ၣ်အိၣ်န့ၣ် တၢ်နွံထံဒီးကနဲစီထွါလီၤအါနၤန့ၣ် ပှၤထံပှၤကီၢ်အဂၤ ဘၣ်မနုၤဃိလဲၣ်န့ၣ်, အသ့ၣ်ဘူးဒီးနွါ, နွါန့ၣ်ဘူးဝဲ ပတဲဒၣ်ကျိာ်နွါဘၣ်, မ့ၢ်ရ့ဝဲဒၣ် မျိုးကောင်းမျိုးသန့်သ့ၣ်တဖၣ် ဒီးဒုးအီၣ်ဝဲအစၢ်ကကနန ဒုးမံဝဲမၤန့ၢ်တၢ်လီၢ်တၢ်ကျဲ လၢလၢပှဲၤပှဲၤ, ဒီးတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဒုးအီၣ်ဝဲလၢ စံချိန်အလိုက်, ဒီးနွါမိၢ်သ့ၣ် အထူးသဖြင့် တၢ်နွံထံကန့ၢ်အဂီၢ်န့ၣ် အဝဲသ့ၣ် ဖဲနွါမိၢ်အဝဲသ့ၣ်ကဆံးဝဲနွါနွံထံအခါန့ၣ် အီၣ်လီၤန့ၢ်ဝဲတၢ်သူၣ်ဝံၣ်သးဆၢကဖီလီၤဖိကဖီလီၤဖိ, ဒ်သိးနွါမိၢ်န့ၣ် အသးညါန့ၣ် ကသူၣ်ခုသးခုဒီးကပာ်လီၤဝဲအနုၢ်, ဒီးကဆူၣ်ထူၣ်လီၤ, ဆူၣ်ထူၣ်လီၤစ့ၢ်ကီးလၢလဲၤစဲး, အဝဲသ့ၣ်ဆူၣ်ထူၣ်လီၤ. အဃိနွါမိၢ်တဒုန့ၣ် အဝဲသ့ၣ်အစှၤကတၢၢ်န့ၣ် တၢ်နွံထံထွါလီၤဃု ပီၢ်တုၤအတီၢ်တဘျီတခီၣ်အပီၢ် 10 ဒၣ်လဲာ်န့ၣ်လီၤ. So လၢ Christmas အချိန် မ့ၢ်တၢ်လီၢ်တတီၤပဘူၣ်တၢ်မၤဘူၣ်ပာ်တီၢ် အပူၤအဆၢကတီၢ် အဝဲသ့ၣ်မ့ၢ်လုၢ်အီၣ်လုၢ်အီတၢ်န့ၣ် သူဝဲတၢ်နွံထံအါ, တၢ်နွံထံန့ၣ်မၤဝဲအမျိုးမျိုး, တၢ်နွံထံန့ၣ် နို့ကဲ, နို့ဒိန်ချဉ်, နို့ခဲ, နို့အပျော့, နို့မလၢ အကိၢ် အမျိုးမျိုးလီၤ မၤဝဲလၢဘၣ်ဃးလၢတၢ်နွံထံအပာ်မူလၢသု အတၢ်နွံထံန့ၣ်ထွါလီၤအါအဃိန့ၣ်, ဒီး လၢခံကနဲစီအီၤလီၤ ယသံကွၢ်ဒီး ကနဲစီလၢဒ်န့ၣ်လီၤ အဝဲသ့ၣ်အဆီၣ်ကရၢၢ်သရၣ်တဖၣ်န့ၣ် ဖးလဲၢ်ဖးလဲၢ်သရၣ်လီၤ. အဝဲသ့ၣ်သူဝဲဖီသး လိမ်မော်သး ကျွဲကောသး ရှောက်ပန်းသီး ပန်းသီး ဖီဒ်ထီဘၣ်သံဆီၣ်ရၢၢ်ဖးဒိၣ်, အဝဲသ့ၣ်သူဝဲတၢ်မူၤတၢ်ဘိသရၣ် ဒ်သိးကထွါလီၤအါအဂီၢ် အမျိုးကဂ့ၤလီၤအဂီၢ်န့ၣ် ဘူၣ်တွဲဘူၣ်ဝဲလၢ ကနဲတရှဲ, ဒီးကနဲတရှဲန့ၣ် လဲၤစိာ်လီၤဝဲလၢဖီ တၢ်မူၤတၢ်ဘိအဖီရၢဒီး အဝဲသ့ၣ်တဖီတဖီလဲၤ ဒီးကဲလီၤဝိမုၢ်ကူဘၣ်, ဝိမုၢ်ကူဒီးလၢခံ တၢ်မူၤတၢ်ဘိသ့ၣ်တဖၣ်စ့ၢ်ကီး အမျိုးဟဲထွါလီၤအသီအသိး, ကနဲသ့ၣ်တဖၣ်စ့ၢ်ကီး အီၣ်ဘၣ်ဝဲလၢလီၢ်လီၢ်, ဖီအစီသ့ၣ်တဖၣ်လၢလၢလီၢ်လီၢ်အဃိန့ၣ် ကနဲအဟံၣ်န့ၣ်ပှဲၤဒီး ကနဲစီသ့ၣ်တဖၣ် တုၤမ့ၢ်ပှၤဆံးလီၤအခါန့ၣ် ကနဲစီသ့ၣ်တဖၣ်စ့ၢ်ကီး ထွါလီၤအါလီၤ. တၢ်အဃိန့ၣ် ပထံၣ်ဘၣ်လီၤ တၢ်မ့ၢ်တၢ်တီလီၤ. တၢ်နွံထံဒီးကနဲစီယွၤလီၤ. ဒ်သိးပတၢ်အိၣ်မူအဂ့ၢ်အပူၤ ပကထံၣ်ဘၣ်တၢ်နွံထံဒီးကနဲစီယွၤလီၤအသိးအဂီၢ်န့ၣ်, ဒ်ပစံးတၢ်အသိး ပကတုၤလၢ ကီၢ်တၢ်စံးပာ်အဂီၢ်န့ၣ်, တၢ်လၢပကဘၣ်မၤအီၤန့ၣ် အိၣ်အါမံၤအါမံၤကလါ ဒ်ပပာ်ဖျါတ့ၢ်အသိး, တၢတဘီန့ၣ် ဘၣ်မၤစီဆှံလီၤက့ၤပသး, ခံဘီတဘီန့ၣ် ဘၣ်အိၣ်ဃူအိၣ်ဖိး, သၢဘီတဘီန့ၣ် ဘၣ်တိၢ်န့ၢ်ယွၤအတၢ်မၤလိာ်, ဒီးမၤထွဲမူထွဲန့ၢ်. ပမ့ၢ်မၤမူထွဲပှၤကတၢၢ်, ဒီးတၢ်လီၤလးလၢပတနၢ်ပၢၢ်တဖၣ်, ကစၢ်ယွၤကမၤန့ၢ်ပှၤသပှၢ်တၢၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ထုကဖၣ်ဝဲ, ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး, ဖဲဒၣ်နသးတက့ၢ်. Thy will be done on earth as it is in heaven. အဃိန့ၣ် ပဆၢထၢၣ် ပကစီၣ်မဲာ်စီၣ်နါ ဒီးပကဘၣ်မၤသကိးတၢ် ဃူဃူဖိးဖိး, ဒီးယွၤကမၤတၢ်လီၤလးလၢပတၢ်အိၣ်ဖှိၣ်အပူၤ, လၢပတၢ်အိၣ်ဖှိၣ်ဖိသ့ၣ်တဖၣ်အကျါ, ပှၤတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, လၢပတနၢ်ပၢၢ် ဒီးပကထံၣ်ထွဲ ပကီၢ်တၢ်စံးပာ်အံၤ, ဒီးသူၣ်ထီၣ်သကိး ဂ့ၤန့ၢ်အါန့ၢ်အလီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါဒီး ယတၢ်တဲဖျါထီၣ်မုၢ်တဟါညါအံၤန့ၣ်လီၤ. မ်ယွၤကဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ဖံသရၣ်မုၣ်လၢလူၤအီၤလီၤဝဲလၢကစၢ်ကလုၢ်ကထါန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသရၣ်ဟ့ၣ်သါဃါအိၣ်ဃုာ်ဒီးတၢ်ထၢဖှိၣ်, ပဆိန့ၣ် ပကလူၤထီၣ်ဆိတိၢ်မၤဘူၣ်. အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤကစၢ်, စံးဘျုးအကစၢ်ဘျုးဖှိၣ်ဒိၣ်မးလီၤ. လၢပတၢ်မူပူၤ ကစၢ်လုၢ်အီၣ်လုၢ်အီပှၤ, တကးဒံးဘၣ်ကစၢ်ဒုးကူဒုးသီပှၤ, ကစၢ်ဟ့ၣ်ပှၤကလုာ်ဖိစ့ဖိလၢပကသူအီၤစွဲအီၤန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိဧၢ, ပဟဲဒီးဘူၣ်ထီၣ်ဘါထီၣ်တၢ်တကတီၢ်ညါအံၤ ပတဟဲထဲဆူယၤခီဘၣ်, မ့ၢ်တခီ ပဟဲစိာ်စ့ၢ်ကီးတၢ်မၤဘူၣ်တဆံးတက့ၢ်လၢပကဟ့ၣ်ဆၢက့ၤကစၢ်သးဘိန့ၣ်လီၤ. တၢ်မၤဘူၣ်ဖိအံၤမ့ၢ်ဟဲလၢကျဲအါဘိ ဘၣ်ဆၣ်ကစၢ်သ့ဝဲမၤကဆှီဒီးကစၢ်သူအီၤလၢကစၢ်ခရံာ်ဘီမုၢ်တၢ်ဒိၣ်ထီၣ်လီၤထီကသ့အီၤမၤစၢၤဘၣ်တက့ၢ်. ဆိၣ်ဂ့ၤဘၣ်ကစၢ်ဖိခွါကိးဂၤဒဲးလၢဟ့ၣ်တၢ်မၤဘူၣ် ဒီးမၤဆိၣ်ဂ့ၤဘၣ်အဝဲသ့ၣ်တဖၣ်, ဒီးဆိၣ်ဂ့ၤဘၣ်စုဖိလၢဟ့ၣ်တၢ်မၤဘူၣ် ဒီးဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးတက့ၢ်. လၢခရံာ်ဖိဃ့နၤပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. မုၢ်လၢ်ဒီးဆၢထံၣ် ဘၣ်က့ၤယဲဒၣ်နၤ လၢတၢ်ဘူၣ်တၢ်ဘါအလီၢ်, လီၤဆ့ၣ်နီၤဖိလၢတဘျီနဆ့ၣ်နီၤ ခဲအံၤဘၣ်အိၣ်ကလီ, ဖဲနအိၣ်အလီၢ် ထီဘိသ့ၣ်နီၣ်ထီၣ် ဖဲပနီၢ်ဆံးဒံးကတီၢ်, ပတၢ်ရ့ဒီးယွၤ ဟံးန့ၢ်သးဂံၢ်ဘါ လၢတၢ်ဘူၣ်တၢ်ဘါအလီၢ်. ဒ်ပမုၢ်လၢ်ဆၢထံၣ်နၤ ခရံာ်ကစၢ်လၢပှ့ၤက့ၤနၤ လၢတၢ်အဲၣ်အအိၣ်ခိးဝဲနၤနသ့ၣ်ညါ နမ့ၢ်အိၣ်ဒီးတၢ်ပီၢ်ယၢ်, မ့ၢ်အဝဲတၢ်သးခုအါ, တံၤသကိးယအဲၣ် ခဲအံၤဟဲက့ၤန့ၣ် ဆူပှၤအုၣ်ကီၤနၤကစၢ်. မုၢ်လၢ်ဒီးဆၢထံၣ် ဘၣ်က့ၤယဲဒၣ်နၤ လၢပတၢ်အိၣ်ဖှိၣ်အပူၤ, နသ့ၣ်ညါန့ၣ်လၢ ကစၢ်ယွၤဆၢထံၣ်နၤ မၤကဆှီနတၢ်အိၣ်မူ, ကစၢ်ခရံာ်လိၣ်ဘၣ်နၤ မ့ၢ်တၢ်လၢအအါ လၢကစၢ်ယွၤအဂီၢ်ဟ့ၣ်စ့အါ အိၣ်ဟဲက့ၤန့ၣ် ဆူတၢ်ဘါအလီၢ် မၤက့ၤယွၤတၢ်ဖံးတၢ်မၤ. ဒ်ပမုၢ်လၢ်ဆၢထံၣ်နၤ ခရံာ်ကစၢ်လၢပှ့ၤက့ၤနၤ လၢတၢ်အဲၣ်အအိၣ်ခိးဝဲနၤနသ့ၣ်ညါ နမ့ၢ်အိၣ်ဒီးတၢ်ပီၢ်ယၢ်, မ့ၢ်အဝဲတၢ်သးခုအါ, တံၤသကိးပအဲၣ် ခဲအံၤဟဲက့ၤန့ၣ် ဆူတၢ်အုၣ်ခီၣ်နၤကစၢ် ဒ်ပမုၢ်လၢ်ဆၢထံၣ်နၤ, ခရံာ်ကစၢ်လၢပှ့ၤက့ၤနၤ, လၢတၢ်အဲၣ်အအိၣ်ခိးဝဲနၤနသ့ၣ်ညါ နမ့ၢ်အိၣ်ဒီးတၢ်ပီၢ်ယၢ်, မ့ၢ်အဝဲတၢ်သးခုအါ, တံၤသကိးပအဲၣ် ခဲအံၤဟဲက့ၤန့ၣ် ဆူပှၤအုၣ်ခီၣ်နၤကစၢ်, တံၤသကိးပအဲၣ် ခဲအံၤဟဲက့ၤန့ၣ် ဆူပှၤအုၣ်ခီၣ်နၤကစၢ် စံးဘျုးဘၣ်သရၣ်သရၣ်ဒိၣ်လၢသးဝံၣ်စံးထီၣ်ပတြၢၤန့ၢ်ဝဲတၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ် တဟါညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢအိၣ်ဒီးပှၤလၢ ပတၢ်ဘူၣ်တၢ်ဘါတကတီၢ်ညါအံၤ ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပသရၣ်သရၣ်မုၣ်သ့ၣ်တဖၣ်လၢအလီၢ်ကျဲ ပစံးဘျုးဘၣ်ဒိၣ်မး. ဒ်န့ၣ်အသိး ပစံးဘျုးဘၣ်စ့ၢ်ကီးကစၢ်ယွၤအဘျုးဖး လၢတဟါညါအံၤပအိၣ်ဒီး တနံၤညါအံၤပအိၣ်ဒီးတၢ်ထုကဖၣ် 10 နံၤ ခဲအံၤဒုးတဝံၤဒံးဘၣ်. ဘၣ်ဆၣ်နာ်က့န့ၣ်ဒီး ကစၢ်ယွၤဆှၢပှၤ ကစၢ်ယွၤဟ့ၣ်ပှၤတၢ်ဆၢကတီၢ် အဃိန့ၣ် ပစံးဘျုးဘၣ်ကစၢ်ယွၤအဘျုးဖးလၢ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. နွံလၢကဟဲဆၢကတီၢ်ဒ်အံၤ လၢမုၢ်သၢနံၤ နွံဖးဖီဆၢကတီၢ်န့ၣ် ပှၤလၢကဟံးန့ၢ်ပှၤတၢ်ဆၢကတီၢ်န့ၣ် ပှၤပၢၤလီၢ်ဆ့ၣ်နီၤန့ၣ် ကမ့ၢ်ဝဲဒၣ်ပသရၣ်မုၣ်ဘူၣ်အ့ၣ်ထူ, ဒီးကစၢ်ယွၤကလုၢ်ကထါန့ၣ် ပသရၣ်မုၣ်အဲစတၢ်စ့, ဒီးတၢ်ထုကဖၣ်လၢပှဲၤန့ၣ် ကမ့ၢ်ဝဲဒၣ်ပညါဟုမုၢ်မိၢ်န့ၣ်လီၤ. အဃိန့ၣ်ဒီး နွံလၢကဟဲ ဟါ နွံဖးဖီတၢ်ဘါဒ်အံၤစ့ၢ်ကီးန့ၣ် ပကပာ်သူၣ်ပာ်သးဒီး ပကဟဲဒီးဘူၣ်သကိးဘါသကိးယွၤန့ၣ်တက့ၢ်. ဒ်န့ၣ်အသိး ခဲမုၢ်ဆ့ၣ်ဟါခီ မုၢ် 4 နံၤဟါခီ 4 နၣ်ရံၣ်တခီ အိၣ်ဒီးတၢ်မၤလိကစၢ်ယွၤအကလုၢ်ကထါ အဃိန့ၣ်ဒီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကပာ်သူၣ်ပာ်သးဒီး ပကဟဲဒီးမၤလိသကိးကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပတၢ်ဘိးဘၣ်သ့ၣ်ညါလၢမုၢ်တဟါညါအံၤစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ထုကဖၣ်အဂ့ၢ်အကျိၤန့ၣ်ဒီး ပကသ့ၣ်နီၣ်ဘၣ်တလါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် တၢ်ဖျီအနံၣ်သ့ၣ်တဖၣ် တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, ဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီး ပှၤလၢဘၣ်ဆူးဘၣ်ဆါအဒိၣ်ကတၢၢ်လီၤ. ပှၤလၢဘၣ်ဃ့ၢ်မှံဟးဖျိး လၢဆၢကတီၢ်ခဲအံၤ ပသ့ၣ်ညါဘၣ်တၢ်ကစီၣ်သ့ၣ်တဖၣ်လီၤ. အဃိန့ၣ်ဒီး ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ်ဒိၣ်ဒိၣ်အါအါ လၢတဟါညါအံၤ ပဝဲသ့ၣ်တဖၣ်တၢ်ဘူၣ်တၢ်ဘါအဆၢကတီၢ်န့ၣ်တက့ၢ်. ဒ်န့ၣ်အသိး တၢ်ထုကဖၣ်အဂုၤအဂၤ စ့ၢ်ကီးန့ၣ်ဒီး သးစီဆှံထိးဘၣ်ပညါလၢတဟါညါအံၤ ကဘူၣ်သကိးဘါသကိးယွၤန့ၣ်ဒီး ပအးလီၤလၢအဝဲအစုပူၤလၢလၢပှဲၤပှဲၤ အဒိၣ်အါ ပစံးဘျုးဘၣ်ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး လၢတဟါညါအံၤ ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်စီဆှံပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ် ပဝဲဒၣ်ဆိၣ်ဂ့ၤထူးထီၣ်ကျီဘၣ်လၢသုလိၤန့ၣ်တက့ၢ်. ခဲပကလဲၤဆူတၢ်ထုကဖၣ်လၢပှဲၤ, ပှၤလၢကဆှၢပှၤလၢတၢ်ထုကဖၣ်မ့ၢ်ဝဲပညါဖီဘျုးသ့မိၢ်, အဆိပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး ပကဆီၣ်ထွဲဒိကနၣ်စၢ်ဧိၤ, မ့ၢ်ဝံၤဒီး သရၣ်ဒိၣ်အဲၣ်လီၤလၢက့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမ့ၢ်ဒၣ် ပဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပာ် တၢ်ဂ့ၢ်ပစီ ဃ့ယွၤတၢ်ဆိၣ်ဂ့ၤ, မူဝဲလီၤထူလီၤယိာ်လၢပှဲၤဒီးတၢ်အဲၣ်ပပၢ်သးဘိယွၤအအိၣ်လၢမူခိၣ်, ပသးအံၤပှဲၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ကစၢ်အဲၣ်ပှၤလၢတၢ်အဲၣ်တခီတၢၢ် မူပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်လုၢ်အီၣ်လုၢ်အီပှၤဒ့ကူဘုၣ်ကၤဘၢပှၤ တကးဒံးဘၣ် ကစၢ်ဂံၢ်ပှၤလၢပှၤမူသ့ၣ်တဖၣ်အကျါအဃိ တၢ်ဘျုးဒိၣ်မးန့ၣ်လီၤ. တနံၤအံၤဒ်အမ့ၢ်နွံဖးဖီတၢ်ဘူၣ်တၢ်ဘါအသိး ပဝဲနဖိမုၣ်ဖိခွါကိးဒံနီၢ်ဂၤဒဲး ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ, ပဟဲတုၤလၢကစၢ်ခီၣ်ထံးမဲာ်ညါ, ပအိၣ်ဒီးပတၢ်မိၣ်န့ၢ်သးလီတဂၤတဂၤ, တဂၤတမံၤတဂၤတမံၤန့ၣ်လီၤ. ကစၢ်သးဘိယွၤဧၢ, တူၢ်လိာ်ပဝဲသ့ၣ်ပတၢ်ဃ့သုးကွံာ်ကညးထီၣ်တၢ်လၢနအိၣ် ဒီးနကလူလီၤမၤပှဲၤဘၣ်က့ၤဒံးတၢ်ဘၣ်နသးအဂီၢ်န့ၣ် ပလိၣ်စ့ၢ်ကီးနတၢ်မၤစၢၤစ့ၢ်ကီးန့ၣ်လီၤ. အဆိန့ၣ်ကစၢ်ဧၢ, ပျၢ်ကလီန့ၢ်ကွံာ်ယတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢကခိးတြီနတၢ်ဆိၣ်ဂ့ၤအကျဲ, ဒီးသးကညီၤတူၢ်လိာ်ဒိကနၣ်တၢ်ဃ့သုးကွံာ်ကညးထီၣ်တၢ်လၢနအိၣ်န့ၣ်တက့ၢ်. စံးဘျုးနၤလၢသးဒီဖျၢၣ်ညါလီၤ. နအဲၣ်ပှၤနဆိၣ်ဂ့ၤတ့ၢ်လံပှၤအသိး, ကစၢ်သးဘိယွၤဧၢ, နဆိၣ်ဂ့ၤတ့ၢ်လံပခရံာ်တၢ်အိၣ်ဖှိၣ်တဖှိၣ်အံၤ, အိၣ်ဒီးအက့ၢ်အဂီၤလၢလၢပှဲၤပှဲၤ, ဒီးဒ်န့ၣ်အသိးအိၣ်စ့ၢ်ကီးဒီးပသရၣ်ဒိၣ်သမါထီသ့ၣ်တဖၣ်လၢဟုးစုနဲၣ်ကျဲပဝဲသ့ၣ်တဖၣ်, ဒ်သိးပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒ်သိးအံၤလၢတဆၢကတီၢ်ဘၣ်တဆၢကတီၢ်ဘၣ်အဃိ ပစံးဘျုးကစၢ်, ဒ်န့ၣ်အသိးပစံးဘျုးစ့ၢ်ကီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဒံနီၢ်ဂၤဒဲးလၢ သုးကျဲၤကတဲာ်ကတီၤစ့ၢ်ကီး တၢ်ဆၢကတီၢ်ခွဲးဂ့ၤယာ်ဘၣ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်လီၤ. ဆၢကတီၢ်ကီခဲကိာ်ဂီၤ အဆၢကတီၢ်လၢပထံၣ်လိာ်ပသးတသ့ဘၣ်ဆၣ်သနာ်က့ ကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကတဲာ်ကတီၤအသး တဆီဘၣ်တဆီဒီး ပသ့ၣ်ညါဘၣ်လၢအိၣ်ဒီးတၢ်ရဲၣ်တၢ်ကျဲၤတခါဘၣ်တခါဒီး ပထံၣ်လိာ်ပသးသ့လၢတၢ်ဆၢကတီၢ် တကတီၢ်ဘၣ်တကတီၢ်အဃိ ပစံးဘျုးက့ၤကစၢ်န့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးပခရံာ်တၢ်အိၣ်ဖှိၣ်အံၤစ့ၢ်ကီးန့ၣ်တက့ၢ်. သူၣ်လီၤတ့ၢ်လံသးအနံၣ်လၢ 12 နံၣ် 20 အတီၢ်ပူၤ ကစၢ်စိာ်ဆှၢခီဖျိပှၤ ပလဲၤခီဖျိဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ အကလုာ်ကလုာ်အဃိ ပစံးဘျုးကစၢ်န့ၣ်လီၤ. ဆၢကတီၢ်ခဲအံၤဒၣ်လဲာ်န့ၣ် ပအိၣ်စ့ၢ်ကီးဒီးတၢ်သူၣ်ထီၣ်သၢကထြၢတဖျၢၣ်စ့ၢ်ကီးန့ၣ်လီၤ. တမ့ၢ်တၢ်လၢအဝံၤအကဲဒံးဘၣ်. ပနာ်သပှၢ်ကတၢၢ်လၢကစၢ်ကသုးကျဲၤကတဲာ်ကတီၤန့ၢ်ပဝဲသ့ၣ်တဖၣ်, ဒီးမုၢ်တနံၤကဝံၤဝဲလၢကစၢ်အစိကမီၤလီၤလး, ဒီးသုတအိၣ်ဒီးဒ့ၣ်ခိၣ်ကမၢ်ခိၣ်သ့ၣ်တဖၣ်တဂ့ၤအဂီၢ်န့ၣ် ပလိၣ်စ့ၢ်ကီးကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢအဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤဒီးဟ့ၣ်လီၤတ့ၢ်လံသးသ့ၣ်တဖၣ် လၢတၢ်အိၣ်ဖှိၣ်အံၤအပူၤန့ၣ်ဂ့ၤ, ပှၤလၢထုကဖၣ် ဒီးဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်န့ၣ်လီၤ. လၢတၢ်အိၣ်မူပူၤ ကစၢ်ကလဲၤဃုာ်တၢ်ဒီး ကစၢ်ကအိၣ်ဒီးအီၤ, ကစၢ်ကပၢၤအီၤ, ကစၢ်ကအံးထွဲကွၢ်ထွဲပၢဆှၢကဟုကယာ်စ့ၢ်ကီး အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ ကစၢ်သးဘိယွၤဧၢ, ပတၢ်အိၣ်ဖှိၣ်အံၤအပူၤ အိၣ်ဒီးမုၢ်တူၢ်ပှၤတီၤ သူၣ်က့သးပှၢ်တနီၤဒုဒီး လဲၤဝဲကဲဝဲ ဖံးဝဲကဲမၤဝဲကဲဝဲဒံးအဃိ ပစံးဘျုးနၤ, တနီၤဒုဒီးမ့ၢ်လၢဂံၢ်စၢ်ဘါစၢ်ဒီးနံၣ်အါလါအါဒီးအိၣ်လၢ တၢ်ဆူးတၢ်ဆါတၢ်မၤတံာ်တာ်အီၤလၢဂံၢ်စၢ်ဘါစၢ်သ့ၣ်တဖၣ်အပူၤအဃိသတးဒီး ပဆၢဂ့ၤဆၢဝါဘၣ်မုၢ်တူၢ်ပှၤတီၤသူၣ်က့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲး, မ့ၢ်ထိၣ်မိၢ်ဟုဆီမိၢ်ပှၢ် မ့ၢ်စ့ၢ်ကီးဒိၣ်ထီၣ်ထီလၢ ပဝဲ ဖိစိၤလံၤစိၤလၢခံတစိၤသ့ၣ်တဖၣ်အဂီၢ်စ့ၢ်ကီး, ကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီး မုၢ်တူၢ်ပှၤတီၤသူၣ်က့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်, တၢ်ဆူးတၢ်ဆါတၢ်လၢမၤတံာ်တာ်အီၤတမံၤလၢ်လၢ်လၢတုၤဝဲတနံၣ်ခိးဝဲတကဲ, သုတတူၢ်ဘၣ်ခီၣ်ဘၣ်တဂ့ၤအဂီၢ်န့ၣ် သးကညီၤဆိၣ်ဂ့ၤတက့ၢ်. ဖိမုၣ်ဖိခွါလံၤမုၣ်လံၤခွါလၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးစ့ၢ်ကီး, ကအိၣ်ဒီးတၢ်အဲၣ်တၢ်ကွံ, တၢ်မဲာ်မံၤနါဆၢဒီးတၢ်ဝံသးစူၤတၢ်ဆီၣ်လီၤသး ကသ့အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤ, ဒီးလၢတၢ်အံးထွဲကွၢ်ထွဲ မုၢ်တူၢ်ပှၤတီၤသူၣ်က့သးပှၢ်သ့ၣ်တဖၣ်အပူၤန့ၣ် ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါ အလၢအပှဲၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်ကမ့ၢ်ခရံာ်တၢ်အိၣ်ဖှိၣ်လၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသးကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်အံၤပူၤအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးစ့ၢ်ကီးန့ၣ်လီၤ. တနီၤဒုဒီးတၢ်ဆူးတၢ်ဆါလၢအလၢဒိၣ်, တနီၤဒုဒီးတၢ်ဆူးတၢ်ဆါအလၢဆံးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ကစၢ်သးဘိယွၤဧၢ, ပဃ့လၢနၤလီၤ. နကသးကညီၤကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပှၤဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါလၢအမ့ၢ်ဝဲဒၣ် စုဆၢဆါခီၣ်ဆၢဆါခီၣ်လ့ၢ်ခိၣ်ဆါ တၢ်ဆူးတၢ်ဆါမ့ၢ်ဂ့ၤ, ပှ့ၤကဖုအတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ခီၣ်လ့ၢ်ခိၣ်အတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ကၠီကးအတၢ်ဆူးတၢ်ဆါ, ဒ်န့ၣ်အသိး တၢ်ဆူးတၢ်ဆါလၢအမ့ၢ်ဝဲဒၣ်သွံၣ်ဆၢဆံၣ်ဆၢသွံၣ်ထီၣ်အတၢ်ဆူးတၢ်ဆါ, တၢ်ဆူးတၢ်ဆါလၢမၤတံာ်တာ်ဝဲဒၣ် ပ ပခရံာ်တၢ်အိၣ်ဖှိၣ်အံၤ သူၣ်ဘီၣ်သးစၢ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ပှၤတဂၤဘၣ်တဂၤ တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်အၢသ့ၣ်တဖၣ်ကိးဒံနီၢ်ဂၤဒဲး, တနီၤဒုဒီးကအိၣ်လၢဟံၣ်လၢဃီ, တနီၤဒုဒီးကအိၣ်လၢတၢ်ဆူးတၢ်ဆါဟံၣ်လၢတၢ်လီၢ်အါတီၤအါပူၤလီၤ. ကစၢ်ဧၢ, နကမၤဘူၣ်မၤဘျါဘၣ်က့ၤအဝဲသ့ၣ်လၢနစိနကမီၤ, ဒီးနကဟ့ၣ်ဆူၣ်ထီၣ်က့ၤအဝဲသ့ၣ်တဖၣ်အသူၣ်အသး, ကသ့ၣ်ဖီၣ်ကသီဖီၣ်လၢသူဝဲဆိဝဲတမံၤလၢ်လၢ်န့ၣ် ကမ့ၢ်တၢ်ဟဲခီဖျိလၢကစၢ်သးဘိယွၤ, ဒီးထံဖိတခွါဒၣ်လဲာ်န့ၣ် ကမ့ၢ်တၢ်ဟဲခီဖျိလၢကစၢ်, ဒီးကအိၣ်ဒီးအစိအကမီၤ, ဒီးကထုးလီၤကစှၤကွံာ်တၢ်ဆူးတၢ်ဆါ အအၢအသီသ့ၣ်တဖၣ်ခဲလၢာ်ကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အံၤပူၤ အိၣ်စ့ၢ်ကီးဒီးပှၤဖံးအီၣ်မၤအီၣ်တၢ် လၢအမ့ၢ်ဝဲဒၣ်တၢ်ဖံးအီၣ်မၤအီၣ်လၢ သ့ၣ်ခိၣ်ပှၢ်လၢ်ကျါ ကသံၣ်ကဆီအတၢ်ဖံးတၢ်မၤမ့ၢ်ဂ့ၤ, တၢ်ဖံးတၢ်မၤလၢဆီၣ်ကရၢၢ်အတၢ်ဖံးတၢ်မၤမ့ၢ်ဂ့ၤ, တၢ်သူၣ်တၢ်မုာ်တၢ်ဘိသ့ၣ်တဖၣ်, ဒီးတၢ်ဆူးစံၣ်မၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. NGO အတၢ်ဖံးတၢ်မၤသ့ၣ်တဖၣ်, ဒ်န့ၣ်အသိးကိးဘဲ စံးဘှါယဲအတၢ်ဖံးတၢ်မၤ, ဒ်န့ၣ်အသိးသိလ့ၣ်အတၢ်ဖံးတၢ်မၤ, မုၢ်ဆူၣ်မုၢ်ဂီၤတၢ်ဖံးတၢ်မၤ, မၤလၢဂီၤအီၣ်လၢဟါ အိၣ်ဝဲအကလုာ်ကလုာ်အသိး နကဆိၣ်ဂ့ၤဘၣ်စ့ၢ်ကီး ပှၤကိးဒံနီၢ်ဂၤဒဲး, ဆူတၢ်ထံၣ်န့ၢ်တၢ်ဖံးတၢ်မၤမ့ၢ် တလဲၤအသးလၢအဂ့ၤအဝါဘၣ်ဆၣ်သနာ်က့ ပနာ်သပှၢ်ကတၢၢ်လၢကစၢ်သးဘိယွၤအဘျုးအဖှိၣ်အတၢ်ဆိၣ်ဂ့ၤတၢ်ကတဲာ်ကတီၤဒီး အီၣ်ကုၢ်အီပှဲၤဘၣ်ဒ်လၢတနံၤဘၣ်တနံၤတသီဘၣ်တသီအဃိ ပစံးဘျုးက့ၤကစၢ်န့ၣ်လီၤ. တၢ်ကူၣ်ထီၣ်ဖးလီၤတမံၤလၢ်လၢ် တၢ်ဆိကမိၣ်ဆိကမး ဆူတၢ်ထံၣ်န့ၢ်တၢ်ဖံးတၢ်မၤခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဟဲခီဖျိလၢယွၤ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်အလီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တလါညါအံၤ ဒ်အမ့ၢ်ဝဲဒၣ်လါအ့ဖြ့ၣ်အသိးန့ၣ် ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢချုးန့ၢ်စ့ၢ်ကီး တၢ်တ့တၢ်ဖျီအမုၢ်နံၤသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲးလီၤ. ကစၢ်စိာ်ဆှၢခီဖျိတ့ၢ်လံဝဲသ့ၣ်တဖၣ်လၢမုၢ်နံၤမုၢ်သီ ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်မိၣ်န့ၢ်သးလီခဲလၢာ် ကစၢ်ကမၤလၢမၤပှဲၤန့ၢ်အဝဲသ့ၣ်တဖၣ်, ဒီးခါဆူညါန့ၣ် ကချုးန့ၢ်ကဒီးဒ်နံၤအိၣ်ဖျဲၣ်ဆၢက့ၤဒ်သိးအံၤတကးဒံးဘၣ်, ကချုးန့ၢ်စ့ၢ်ကီးဒံးတၢ်ဒိးတ့ဒိးဖျီ တၢ်သူၣ်ခုသးခုသူၣ်ဖှံသးညီကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီးမိၢ်လၢအိၣ်ဒီးဟုဒီးသးသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီး မိၢ်လၢအိၣ်ဒီးဟုဒီးသးသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တုၤမ့ၢ်အမုၢ်လါဘၣ်ဒီးအဝဲသ့ၣ်တဖၣ်ကဆံးစၢ်ထီၣ်ဘၣ်ဂ့ၤဂ့ၤဘၣ်ဘၣ်, ဖိမိၢ်ကပှဲၤဒီးတၢ်ဂံၢ်တၢ်ဘါတကးဒံးဘၣ်, ဖိကအိၣ်ဒီးက့ၢ်ဂီၤအလၢအပှဲၤ, ဒီးအိၣ်ဒီးတၢ်အိၣ်ဆူၣ်အိၣ်ချ့ကသ့န့ၣ် သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. မ့ၢ်ဒ်န့ၣ်အသိး မိၢ်လၢအိၣ်ဒီးဖိဆံးသ့ၣ်တဖၣ်လၢ ဆံးစၢ်ထီၣ်ဝံၤဒီးဖိဆံးသ့ၣ်တဖၣ်မ့ၢ်ဂ့ၤ, ဖိလၢအိၣ်လၢဟုၣ်လၢ်ဒီးအီနုၢ်သ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒုးပူၤဒုးဖျဲးအဝဲသ့ၣ်တဖၣ်ဒီးဖိသၣ်တၢ်ဆူးတၢ်ဆါအၢအသီသ့ၣ်တဖၣ်, ဒီးကမ့ၢ်ဖိသၣ်လၢဒိၣ်ထီၣ်လၢမိၢ်ပၢ်ဖံဖုအတၢ်အံးထွဲကွၢ်ထွဲအတၢ်ကဟုကယာ်, ဒီးကမ့ၢ်ဖိသၣ်သ့ၣ်တဖၣ်လၢဒိၣ်ထီၣ်ဒ်ဖိသၣ်မိၤၡ့အသိးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပခရံာ်တၢ်အိၣ်ဖှိၣ်အံၤပူၤအိၣ်စ့ၢ်ကီးဒီး ပှၤလၢဃုဖံးဃုမၤ လၢထံဂုၤကီၢ်ဂၤ လၢထံဆၢကီၢ်ဆၢလၢတၢ်လီၢ်အါတီၤအါပူၤန့ၣ်လီၤ. ပဖိမုၣ်ဖိမၢၤတနီၤလၢပှၤဟံၣ်ပှၤဃီလၢ ပှၤစုတကတုာ်ခီၣ်ကဆူးစ့ၢ်ကီးန့ၣ်လီၤ. ကစၢ်သးဘိယွၤကအံးထွဲကွၢ်ထွဲ ပှၤလၢဃုဖံးဃုမၤအိၣ်ယံၤဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်ကိးဒံနီၢ်ဂၤဒဲး, ဖဲလၢတၢ်သဘံၣ်သဘုၣ်အိၣ်ထီၣ်ဒ်အံၤအဆၢကတီၢ် အဝဲသ့ၣ်တဖၣ်ကပူၤဖျဲးဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီလီၤပျံၤသးအုး မုၣ်ကီၤလံၢ်တၢ်တြီမၤတံာ်တာ်အကလုာ်ကလုာ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်ညါဘၣ်လီၤ. ဆၢကတီၢ်ခဲအံၤ ပဝဲပထံပကီၢ်စ့ၢ်ကီး ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အါထီၣ်ဂီၢ်ထီၣ်နီၤ, ထံကီၢ်ကိးဘ့ၣ်ဒဲးဘၣ်ကွၢ်ဆၢၣ်မဲာ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ် ပထံပကီၢ် ပှၤလၢဘၣ်ဆူးဘၣ်ဆါသ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပှၤလၢတဘၣ်ဒံးတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ကပူၤဖျဲးဒီးတၢ်ဆူးတၢ်ဆါအၢအသီတခါအံၤကသ့အဂီၢ်န့ၣ် ပလိၣ်စ့ၢ်ကီးနတၢ်မၤစၢၤစ့ၢ်ကီးန့ၣ်လီၤ. တၢ်ဆူးတၢ်ဆါဟဲက့ၤတကးဒံးဘၣ်အိၣ်စ့ၢ်ကီးဒီးထံကီၢ်အတၢ်သဘံၣ်သဘုၣ် လၢမၤဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, နကကတဲာ်ကတီၤဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပဝဲထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ. ဆၢကတီၢ်ခဲအံၤမ့ၢ်တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်လီၤ. ပထံပကီၢ်ဘၣ်ကွၢ်ဆၢၣ်မဲာ်ဒီး တၢ်ထီဒုၣ်ထီဒါလိာ်အသးသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လီၤ. ဖိဒံဖိသၣ်သ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢခါဆူညါပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်အိၣ်ဒီးအတၢ်ကူၣ်ဘၣ်ကူၣ်သ့ အတၢ်သ့ၣ်ညါနၢ်ပၢၢ်အလၢအပှဲၤလၢကစၢ်ဟ့ၣ်န့ၢ်သါအီၤ, ဒီးဟီၣ်ခိၣ်အတၢ်ကူၣ်ဘၣ်ကူၣ်သ့န့ၣ်ဒိးန့ၢ်ဘၣ်ဝဲဒၣ် လၢလၢပှဲၤပှဲၤလံ. ဒီးပထံၣ်ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ်တအဲၣ်ဒိးဝဲဒၣ်လၢပှၤပၢအီၤဆှၢအီၤလၢတၢ်စုဆူၣ်ခီၣ်တကးဘၣ်အဃိသတးဒီး အဝဲသ့ၣ်တဖၣ်တြီဆၢဝဲဒၣ်ဒူဒူန့ၣ်လီၤ. ပသ့ၣ်ညါဘၣ်လီၤ. ပဖိပလံၤသ့ၣ်တဖၣ်န့ၣ် ဘၣ်ဟ့ၣ်လီၤအသး သူၣ် သွံၣ်ထီၣ်ပှီၢ်ယၢၤဒီးဘၣ်သံဘၣ်ပှၢ်ဒီးတၢ်မၤတရီတပါအိၣ်ဝဲအါမးစ့ၢ်ကီး ပနၢ်ဟူဘၣ်ဒီးပထံၣ်ဘၣ်ဒီးမ့ၢ်တၢ်မၤဘၣ်ဒိပသူၣ်ပသးအါဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးကညီၤကတဲာ်ကတီၤစ့ၢ်ကီးဒ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပထံပကီၢ်တဘ့ၣ်အံၤအပူၤစ့ၢ်ကီးန့ၣ်တက့ၢ်. ခါဆူညါ ခ့ခါသီစၢၤသွဲၣ်သီဖိသ့ၣ်တဖၣ်စ့ၢ်ကီး ကပူၤဖျဲးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤအဂီၢ်န့ၣ် ဟ့ၣ်ကူၣ်သ့ၣ်ညါနၢ်ပၢၢ်စ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် သုတမ့ၢ် သုတဟးဂူာ်ဟးဂီၤလၢပှၤမၤန့ၢ်မၤနၢၤဒၣ်သ့ၣ်တဖၣ်အစုပူၤတဂ့ၤအဂီၢ်န့ၣ် ပလိၣ်နတၢ်မၤစၢၤ ယၤဒီးနစုကဒုစီဆှံ ကျၢၢ်ဘၢအဝဲသ့ၣ်တဖၣ်လၢနတၢ်အဲၣ်ဒီးဆှၢအီၤမူၤအီၤဒီး ဒုးသ့ၣ်ညါနၢ်ပၢၢ်အီၤဒီး အံးထွဲကွၢ်ထွဲပၢဆှၢကွံာ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပထံပကီၢ် ပှၤလၢဟံးန့ၢ်တၢ်စိကမီၤဒီးအဲၣ်ဒိးပၢဝဲဆှၢပှၤလၢတၢ်စုဆူၣ်ခီၣ်တကးသ့ၣ်တဖၣ်အံၤ ကစၢ်သးဘိယွၤဧၢ, သးလၢအကိးမးဒ်သိးလၢၢ်တဖၣ်အံၤန့ၣ် မုၢ်တနံၤကကပုာ်လီၤခီဖျိလၢကစၢ်အစိကမီၤလီၤလးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်လီၤဆီဘၣ်စ့ၢ်ကီးဒ်ပထံပကီၢ်ခိၣ်နၢ် ပှၤကလုာ်သ့ၣ်တဖၣ်လီၤ. ယၤတဖျၢၣ်သုတဒိၣ်စိလၢအဝဲသ့ၣ်တဖၣ်အပူၤတဂ့ၤ, ယွၤကဒိၣ်စိလၢအဝဲသ့ၣ်တဖၣ်အပူၤကသ့န့ၣ် သးကညီၤဆိၣ်ဂ့ၤတက့ၢ်. မဲာ်ညါတပျၢ်လီၢ်ခံတထါ ပတထံၣ်တုၤကွၢ်ဖျါသ့ၣ်ညါနီတဂၤဘၣ်အသိး ပဒိးအးလီၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢကစၢ်အစုပူၤလၢာ်လၢာ်ဆ့ဆ့န့ၣ်လီၤ. ကစၢ်ဧၢ, ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ အိၣ်ဒီးအီၤ ပၢအီၤဆှၢအီၤ အံးထွဲကွၢ်ထွဲကဟုကယာ်စ့ၢ်ကီးအီၤန့ၣ်တက့ၢ်. ပှၤလၢဘၣ်ဃ့ၢ်သူၣ်မှံဟးဖျိး အီၣ်တလၢအီတလၢ ကူတဘံၣ်ကၤတဘၢ လၢကျိချံမျိာ်ချံသ့ၣ်တဖၣ်အကျါ လၢတၢ်သူၣ်ထီၣ်ပှီၢ်ယၢၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ယၤဒီးနစုကဒုစီဆှံ ကျၢၢ်ဘၢအီၤ ဒီးမၤဘံၣ်မၤဘၢဘၣ်စ့ၢ်ကီးအဝဲသ့ၣ်တဖၣ်, ဒီးလုၢ်အီၣ်လုၢ်အီအီၤ ဒီးဒုးကူဘံၣ်ကၤဘၢစ့ၢ်ကီးအီၤန့ၣ်တက့ၢ်. တၢ်လၢတူၢ်ဝဲတနံၤခီၣ်ဝဲတကဲ သုတတူၢ်ဘၣ်ခီၣ်ဘၣ် သုတကွၢ်ဆၢၣ်မဲာ်ဘၣ်တဂ့ၤအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပၢပၢၢ်ဃာ်အဝဲသ့ၣ်တဖၣ် လဲၤဃုာ်တၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဝဲထံဖိကီၢ်ဖိသ့ၣ်တဖၣ်စ့ၢ်ကီး တၢ်လၢပတူၢ်တနံၤခီၣ်တကဲ ပသုတတူၢ်ဘၣ်ခီၣ်ဘၣ်တဂ့ၤအဂီၢ်န့ၣ် ပလိၣ်နတၢ်မၤစၢၤဒိၣ်ဒိၣ်အါလီၤ. သးကညီၤဆိၣ်ဂ့ၤမၤစၢၤစ့ၢ်ကီးပှၤန့ၣ်တက့ၢ်. ပထုးထီၣ်ပယုၢ်ပပျၢ်တသ့တၢ်နီတမံၤဘၣ်. သ့ထဲတမံၤဝဲပဘၣ်ကွၢ်ထီၣ်တၢ်ဆူကစၢ်အိၣ်ဒီး ပဃ့သကွံာ်ကညးထီၣ်တၢ်လၢ ကစၢ်သးဘိယွၤအအိၣ်န့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်သ့ၣ်နီၣ်ဒံး ပခရံာ်တၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးပကျးတဖျၢၣ်စ့ၢ်ကီးန့ၣ်လီၤ. ကျးတဖျၢၣ်ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ မ့ၢ်တၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ်လီၤ. ပှၤလၢဟဲနုာ်ဟးထီၣ်ပှ့ၤတၢ်ကိးဒံနီၢ်ဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှၤလၢအဆါတၢ်သ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးခိၣ်ဖၠူထၢၣ်မ့ၢ်ဂ့ၤကါမ့ၢ်ဂ့ၤစ့ၢ်ကီးန့ၣ်လီၤ. တၢ်ဟဲနုာ်ဟးထီၣ်ကဘၣ်လီၤဖီဒံလီၤအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးတၢ်ကဟုကယာ်ကၠိစ့ၢ်ကီးန့ၣ်လီၤ. တၢ်ကဟုကယာ်ကၠိ မိၢ်ပၢ်ဖံဖု သရၣ်ဒိၣ်သမါထီသ့ၣ်တဖၣ်လၢဟံၣ်လီၤတ့ၢ်လံသးလၢကၠိတဖျၢၣ်အံၤအပူၤကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤအဝဲသ့ၣ်တဖၣ်, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်, အဝဲသ့ၣ်တဖၣ်အတၢ်စံးတၢ်ကတိၤအသကဲးပဝးပာ်သူၣ်ပာ်သးခဲလၢာ်န့ၣ် ကတကဲထီၣ်ဒိၣ်ထီၣ်ထီလၢ ဖိလံၤလၢ အိၣ်ဃုာ်ဒီးအီၤသ့ၣ်တဖၣ်အပူၤကသ့န့ၣ် သးကညီၤဆိၣ်ဂ့ၤတက့ၢ်. ပသ့ၣ်ညါဘၣ်လီၤ ဆၢကတီၢ်ခဲအံၤ ဖိဒံဖိသၣ်သ့ၣ်တဖၣ် တမၤလိမၤဒိးဘၣ်တၢ်ဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါ ဖိသၣ်လၢအိၣ်လၢ တၢ်ကဟုကယာ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢကစၢ်သးဘိယွၤ စုတၢ်ထံၣ်န့ၢ်တၢ်ဖံးတၢ်မၤဖိ လၢသရၣ်ဒိၣ်သမါထီ ပှၤလၢတီခိၣ်ရိၣ်မဲသ့ၣ်တဖၣ်ဒုးထံၣ်အီၤမ့ၢ်ဂ့ၤ, ဒ်န့ၣ်အသိးလၢနီၢ်သးတကပၤ အတၢ်ဒိၣ်ထီၣ်ထီထီၣ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ဒိးန့ၢ်ဘၣ်ဝဲလၢလၢပှဲၤပှဲၤ ဒီးမုၢ်တနံၤန့ၣ် အဝဲသ့ၣ်တဖၣ်ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကကဲထီၣ်က့ၤပခိၣ်ပနၢ်လၢတၢ်သးခုကစီၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကကဲထီၣ်က့ၤတၢ်လၢပထံပကီၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤန့ၣ် ပသမၢအလီၢ်တအိၣ်ဘၣ်. ကစၢ်ကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပှၤလၢဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး တၢ်နၢ်ဟူလီၤကစီၣ်လၢအမုာ်အလၤသ့ၣ်တဖၣ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပပၢ်သးဘိယွၤအိၣ်လၢမူခိၣ်ဧၢ, ပဃ့ထီၣ်ကိးထီၣ်တၢ်လၢနၤလီၤ. တၢ်လိၣ်သ့ၣ်တဖၣ်န့ၣ်အိၣ်ဝဲဒီး ပတၢ်အိၣ်ဖှိၣ်အံၤအိၣ်ဝဲအါမးစ့ၢ်ကီးန့ၣ်လီၤ. ပဃ့ထီၣ်ကိးထီၣ်တလၢာ်ဘၣ်. တၢ်လၢအိၣ်လီၤတဲာ်သ့ၣ်တဖၣ်ခဲလၢာ်န့ၣ် ကစၢ်ကမၤလၢမၤပှဲၤန့ၢ်က့ၤပဝဲသ့ၣ်တဖၣ်ဒ်တၢ်ဘၣ်ကစၢ်အသးအသိးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပျၢ်ကွံာ်တၢ်ဒဲးဘးသးကညီၤတူၢ်လိာ်ဒိကနၣ်တၢ်ဃ့ ဒ်တၢ်ဘၣ်နသးလၢနဖိခွါယ့ၣ်ၡူးခရံာ်မံၤအဃိဃ့လၢနၤလီၤ. တၢ်ဒိၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ထၢၣ်သကိး, မ်ယွၤဆိၣ်ဂ့ၤပှၤ, ဆိၣ်ဂ့ၤပပှၤကလုာ်, ဆိၣ်ဂ့ၤပခိၣ်ပနၢ်လၢဖီၣ်စုကဝဲၤသ့ၣ်တဖၣ်, ဒီးတနံၤညါအံၤ ခီဖျိလၢ သုးမုၢ်သ့ၣ်တဖၣ်အတၢ်လဲၤခးလၢကဘီယူၤ, ကစၢ်ယွၤကဒီတဒၢ, ကစၢ်ယွၤကဒုးအိၣ်ဘူးအဝဲသ့ၣ်တဖၣ်လၢကစၢ်စုလၢ်, မ်ယွၤအမဲာ်လဲၤတၢ်ဒီး ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ ဒီးယွၤပာ်ထီၣ်အမဲာ် လၢပဝဲကိးဒံနီၢ်ဂၤဒဲးအလိၤ, လၢပကမ့ၢ်ဖိသ့ၣ်တဖၣ် လၢပာ်ဖျါထီၣ်က့ၤ ကစၢ်ယွၤအတၢ်စိတၢ်ကမီၤ, ဒီးအိၣ်လၢအိၣ်ပှဲၤလၢကစၢ်အပူၤတကးဒံးဘၣ်, တဟါညါယွၤပှၤမုၣ်ကိးဂၤဒဲးအလိၤ, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, တၢ်လၢတၢ်ပှဲၤ, ဒီးအတၢ်ဃူတၢ်ဖိးအံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ကိးဒံနီၢ်ဂၤဒဲး, လၢတၢ်ဘါသရိာ်ပူၤမ့ၢ်ဂ့ၤ, လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ် ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢတၢ်ဆီၣ်သနံးအကလုာ်ကလုာ်သ့ၣ်တဖၣ်အံၤ, ယွၤအတၢ်စိတၢ်ကမီၤကဒီဒၢပၢဆှၢဝဲသ့ၣ်, ဒီးတၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိၣ်, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်.